ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါဒုဒီးဖဲတိလီၤကဒါဒီးပသးလံ. တဟါဒုဒီးကဟဲတဲနဲၣ်ကဒါက့ၤဝဲတၢ်ဂ့ၢ်နီၢ်ကီၢ်ဖိ တၢ်တဲလီၤပျံၤဖိဒီးလၢအသီတဖျၢၣ်နီၤ. ဒီးတၢ်တဲဖိတဖျၢၣ်တခီဒုဒီး ပူၤကွံာ်ဒုအနံၣ်ဒုတအါဒံးယဘၣ်. အဃိန့ၣ်တခီဒုဒီး တၢ်တဲဖိတဖျၢၣ်ဒုဒီး လီၤပျံၤတလီၤပျံၤဒု အိၣ်ဝဲဒၣ်လၢပှၤဒိကနၣ်တၢ်ဖိစုပူၤလီၤနီၤ. တလီၤပျံၤမ့ၢ်ဂ့ၤ တလီၤပျံၤမ့ၢ်ဂ့ၤတခီဒီး ပဒိကနၣ်သကိးဆၢကွၢ်တထံၣ်နီၤ. ခါဒီးပကလဲၤလၢတၢ်တဲလီၤပျံၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒုလီၤ ပူၤကွံာ်ဝဲဒၣ်တနံၣ်ခံနံၣ်ဆၢကတီၢ်ပူၤဒံးယလီၤ. ဒီးဖဲန့ၣ်အခါဒုဒီး ဟံၣ်အိၣ်ဝဲဒၣ်တဖျၢၣ်နီၤ. ဟံၣ်တဖျၢၣ်န့ၣ်တခီဒု တအိၣ်ဘူးဝဲဒၣ်ဒူပူၤသဝီယဘၣ်နၤ, အိၣ်ဝဲဒၣ်လၢပှၢ်လၢ်ကျါအံၤလီၤ. ဒီးဟံၣ်တဖျၢၣ်န့ၣ်တခီဒုဒီး ဒ်သိးတၢ်တဲအပိၢ်တခီဒု အိၣ်ဝဲဒၣ်လၢ ဒ်သိးကျိးတဘ့ၣ်အပူၤလီၤ. သနာ်က့သ့ၣ်ပာ်ပနီၣ်ဝဲဒၣ်လၢဟံၣ်လီၤမးနီၤ. ဒီးဟံၣ်တဖျၢၣ်န့ၣ်တခီဒုဒီး မ့မ့ၢ်လၢအခိၣ်ဃၢၤဖးယံၤဖးစၢၢ်အီၤဒု ပှၤဟံၣ်အိၣ်လီၤယံၤ, သနာ်က့တခီဒုတအိၣ်ဘူးလိာ်သးဘၣ်, တမ့ၢ်သဝီပူၤယဘၣ်နီၤ, တမ့ၢ်သဝီဖးဒိၣ်ဖးတုၤအပူၤယဘၣ်. ဒီးအတၢ်န့ၣ်ဒု ဒ်သိးပှၤလဲၤတ့ထီၣ်အိၣ်ဝဲဒၣ်ဟံၣ်ပူၤဖျၢၣ်ပူၤဖျၢၣ်န့ၣ်ဧါသၢ. သနာ်က့တခီဒု မ့မ့ၢ်လၢ ဒ်သိးဟံၣ်တဖျၢၣ်န့ၣ်တခီဒု အဝဲအိၣ်ဒီးဒု အိၣ်ဒီးလၢ ဒ်သိးအကပိာ်ကပၤန့ၣ်တပီၤလဲလဲနီၤ. အကပိာ်ကပၤန့ၣ်တပီၤလဲလဲလီၤ. ကျိးန့ၣ်ဒ်သိး မ့မ့ၢ်ကျိးဒု ကျိးအိၣ်ဝဲဒၣ်လၢအကပၤန့ၣ်သုနီၤ. ဒီးအဝဲအိၣ်ဝဲဒၣ်လၢကျိးပူၤန့ၣ်လီၤ. ဒ်သိးမ့မ့ၢ်ကီၢ်ကျိးဒီးကီၢ်ကျိးပူၤန့ၣ် မ့မ့ၢ်ကျိးဃုဂၤဒီးကျိးဃုဂၤပူၤဧါသၢဒၣ်န့ၣ်. ဒီးဖဲန့ၣ်လီၤဒုဒီး အဝဲသ့ၣ်သးမၤဝဲပာ်ပနီၣ်ဝဲဒၣ်လၢဟံၣ်လီၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢ ဒီးတဖျၢၣ်န့ၣ်တခီဒု အဝဲဒုအကစၢ်အိၣ်တဂၤက့နီၤ. အကစၢ်န့ၣ်ဒုဒီးကဲဒၣ်ဖံသးပှၢ်တဂၤနၤ. ဒီးဖံသးပှၢ်ဒု အဝဲတမ့ၢ်လၢပှၤပျံၤတၢ်ယဘၣ်. ဖံသးပှၢ်တဂၤန့ၣ်ဒု အဝဲတၢ်ပှၤသးပှၢ်မ့ၢ်တပျံၤတပျၢ်တၢ်ဧါ, နသ့ၣ်ညါတၢ်လီၤနီၤ. ပှၤသးပှၢ်မ့ၢ် တအိၣ်မုာ်နၤမံမုာ်နၤ တအိၣ်မုာ်ဆါမံမုာ်ဆါ အိၣ်ဘူးတ့ၢ်တ့ၢ်လီၤ. မ့ၢ်တပိာ်ပှၤတပိာ်ပှၤ မ့မ့ၢ်ဟံၣ်ပူၤန့ၣ်ကဲလီၤ. အဝဲသ့ၣ်မံဝဲဘူးတ့ၢ်တ့ၢ်လီၤမးနီၤ. သနာ်က့တခီဒီး မ့မ့ၢ်လၢ အကပိာ်အကပၤတခီဒုဒီး ဒ်သိး တၢ်နီၣ်ဖိမံၤဖိ ဒ်သိးသ့ၣ်ဖိဝၣ်ဖိထီၣ်ထီၣ် ပဒၢထီၣ်ဖးအါလံမးနီၤ. ဒီးတမ့ၢ်လၢတၢ်ခဲပံကနၤပှၢ်ပူၤဒံးမ့ၢ်ယဘၣ်. သနာ်က့တခီဒုဒီး ဒ်သိးကျဲသ့ၣ်မနုၤန့ၣ် လီၤပျီခွံကနၤလီၤ. တမ့ၢ်လၢအကပိာ်ကပၤန့ၣ်ဒု တပိာ်ထီၣ်ဝဲဒၣ်စဲးဖိစဲးဖိန့ၣ်လီၤ. ဒီးဟံၣ်တဖျၢၣ်န့ၣ်တခီဒုဒီး ဒ်သိးမ့ၣ်အူဖးဆါသ့ၣ်လဲၤဝဲတုၤကကနၤနၤယလီၤ. ဒ်သိး အမုာ်ယလီၤမးနီၤ ဟံၣ်တဖျၢၣ်န့ၣ်ဒု. ဒီးဖဲလီၤဒုဒီး ဖံသးပှၢ်န့ၣ်ဒု အဝဲအိၣ်ဝဲဒၣ်ဖဲဟံၣ်တဖျၢၣ်န့ၣ်နီၤ. အိၣ်ဝဲဖဲဟံၣ်တဖျၢၣ်လီၤဒုဒီး အဝဲဟးထီၣ်ဟးလီၤသ့ၣ်မနုၤဒု တၢ်ဟးထီၣ်ဟးလီၤမ့ၢ်ဟဲထီၣ်မ့ၢ်ယံာ်ထီၣ်စဲးလီၤဒု ပှၤဟံၣ်အိၣ်က့လီၤ. ပှၤဟံၣ်အိၣ်လီၤဒုဒီး ပှၤထံၣ်ဝဲဒၣ်ဖံသးပှၢ်န့ၣ်နီၤ. ပှၤတဲဒီးဖံ ဒီးနအိၣ်ဟံၣ်တဂၤ နအိၣ်ဘူၣ်တၢ်လဲၣ်နၤ. အါ တဲဝဲဒီး အိၣ်တဘူၣ်ဘၣ်လီၤ ဟံၣ်ဒီးပှၤအိၣ်ဝဲဒီး တဲဝဲအိၣ်ဘူးဝဲယါနၤ. အါ ပှၤတဲနဲနလဲၤအိၣ်လၢတၢ်ကတီၢ်ထံးတဂၤယါန့ၣ် အပလဲၤအိၣ်ပိာ်နခံဘူၣ်လၢအါ တဲဒၣ် တဘၣ်တၢ်နီတမံၤမံၤဘၣ်နီၤ. သနာ်က့တခီန့ၣ် ဖံသးပှၢ်န့ၣ် စးထီၣ်လၢပှၤတ့န့ၣ် အသ့ၣ်တ့ထီၣ်အိၣ်ဟံၣ်တဖျၢၣ်န့ၣ် ဝံၤလီၢ်ခံန့ၣ် တၢ်ဆီးမးမးလီၤ. တၢ်လီၤမးမးလီၤ. သနာ်က့အီၤဒု တတဲပၠးန့ၢ်ဝဲဒၣ် ပှၤလၢအသ့ၣ်ညါဝဲသ့ၣ်တဖၣ်န့ၣ်ဘၣ်. တတဲဝဲနီတဘျီဘျီဘၣ်. ပှၤမ့ၢ်တဲသနာ်က့တခီဒုဒီး တအဲၣ်ဝဲယဘၣ်နီၤ. ဘၣ်မနုၤအဃိလဲၣ် ဘၣ်ယိၣ်ဝဲဒၣ်ပှၤဖိဒံဖိသၣ်မ့ၢ်နၢ်ဟူလီၤဒု ပှၤဖိဒံဖိသၣ်ကပျံၤတၢ်သၢ ဒီးအဝဲတတဲဝဲယဘၣ်နီၤ. ဒီးအိၣ်ဝဲဒၣ်ဃဲလီၤ. တကးဒံးဘၣ်န့ၣ်ဒုဒီး ပှၤမ့ၢ်ထံၣ်ဝဲဒၣ်ဖံသးပှၢ်ဟးထီၣ်ဟးလီၤ လဲၤဒံၣ်အီထံသ့ၣ်မနုၤ လဲၤလၢ ဒ်သိးလဲၤပှ့ၤတၢ်လၢပှၤစဲပူၤသ့ၣ်မနုၤန့ၣ် ပှၤမ့ၢ်တဲအီၤဒီးဖံ နအိၣ်တဂၤလၢ်, ဒီးအိၣ်တဂၤကဲလီၤယၤ တဲဝဲ သးအိၣ်ပှဲၤဂၤလဲၣ် တဲဝဲ, ပအိၣ်တဂၤဒီးပအိၣ်ဝဲတဂၤ တဲဝဲ. ဒီးဖဲလီၤဒုဒီး ပှၤတဲဝဲဒီးဖံ နတကိးနလံၤနလိၤနီတဂၤဂၤယၤ တဲဒၣ် သးလံၤသးလိၤလီၤန့ၣ် အတၢ်ဟဲအိၣ်လီၤသးတဘူၣ်ဘၣ် တဲဝဲ. ဒီးသးအိၣ်တဂၤလီၤ တဲဝဲ, သးအိၣ်တဂၤန့ၣ် မ့ၢ်အ့စ့ဒၣ်မုၢ် တဲဝဲ. ဒီးဖဲလီၤဒုဒီး ဝဲအီၤဒု ပှၤသ့ၣ်ညါအဲၣ်နီၤ, ဒ်သိးပှၤလၢအဟံၣ်အိၣ်ဘူး ဟံၣ်အိၣ်ဘူးမ့ၢ်ဘၣ် ဒ်သိး ပှၤလၢအအိၣ်ဖဲ ဒ်သိးပှၢ်တပှၢ်န့ၣ်မ့ၢ်နီၤ, ဖဲအဝဲသ့ၣ်အိၣ်တၢ်လီၢ်တတီၤန့ၣ်, သနာ်က့ပှၤဝဲပှၤသ့ၣ်ညါ, ပှၤသ့ၣ်ညါန့ၣ် ဘၣ်မနုၤပှၤသ့ၣ်ညါလဲၣ်န့ၣ်, ဒ်သိးပှၤဟးဃုလံအီၣ်ဒ့ၣ်လံအီၣ်ထိၣ်သ့ၣ်မနုၤန့ၣ်, ဒီးပှၤဟးဟးဟးလီၤဒုဒီး ပှၤက့ၤဘၣ်ဝဲဖဲ ဒ်သိးဖံတဂၤန့ၣ် အိၣ်ဝဲဒၣ်ဟံၣ်တဖျၢၣ်န့ၣ်အကပၤန့ၣ်နၤ ဒီးပှၤထံၣ်ဝဲဒၣ်ဒ်သိးပှၤဟးန့ၣ်သုနီၤ, ပှၤထံၣ်ဝဲဒၣ်ပှၤဟးလီၤဒု ဖဲန့ၣ်ဆၢကတီၢ်လီၤဒုဒီး ဒ်သိးပှၤ ပှၤဃုလံအီၣ်တ့ၢ်ဖိ ဒ်သိးဃုလံအီၣ်ထိၣ်ဖိသ့ၣ်တဖၣ်တခီဒီး အဝဲဆိကမိၣ်ဝဲဒၣ်ဒ်သိး ပှၤကဟဲတမျံၣ်တမျးဒၣ်ဖံတဂၤန့ၣ်သု, ဒ်သိးအဝဲလ့ဝဲဒၣ်န့ၣ် သနာ်က့အလ့ဝဲဒၣ်န့ၣ်လီၤဒီး အဝဲထံၣ်ဝဲဒၣ်လၢဒ်သိး ပှၤအိၣ်ဝဲဒၣ်လၢဟံၣ်ခီၣ်ထံးတဂၤန့ၣ် ပှၤဟးဆၢထၢၣ်တဂၤန့ၣ်သုနီၤ, အခိၣ်သၣ်ဃံတအိၣ်ဘၣ်နီၤ. ဒီးဖဲလီၤဒုဒီးပှၤပျံၤတၢ်က့လီၤနီၤ, ပှၤပျံၤတၢ်လီၤဒုဒီး ပှၤဝဲပှၤဟဲက့ၤက့ၤဝဲဒၣ်လၢပှၤဟံၣ်ပှၤဃီလီၤ. ဒီးဖဲလီၤဒုဒီး ဒ်သိးပှၤဟဲက့ၤတဲကသုသွံတဲကဖးဖးန့ၣ်သုနီၤ, ပှၤဟဲက့ၤတဲကသုသွံတဲကဖးဖး ပှၤတဲဒုပှၤတဲတဘူၣ်ဘၣ်, တၢ်ပှၤမ့ၢ်တဲအီၤဒု ဖံသးပှၢ်န့ၣ် တအဲၣ်ဝဲယဘၣ်, ဖံသးပှၢ်မ့ၢ်နၢ်ဟူအီၤဒု ဖံသးပှၢ်တဲဒ်သိး ပှၤမ့ၢ်နၢ်ဟူလၢအဂုၤအဂၤဒု ပှၤကပျံၤတၢ်မးနီၤ. သနာ်က့ဖံသးပှၢ်န့ၣ်ဒုဘၣ်ဒီး အဝဲဒုကခီဖျိဝဲဖးအါလံမးနီၤ, ကသ့ၣ်ညါဘၣ်ဝဲဒၣ်ဖးအါလံ, သနာ်က့တတဲဘၣ်အိၣ်ဃဲလီၤ. တဘျီဒုဒီးဖဲလီၤဒုဒီး အဝဲဒု ပှၤထံၣ်သနာ်က့ ပှၤတလဲၤကးဘူးကီကျီဘၣ်နီၤ, ဟံၣ်တဖျၢၣ်န့ၣ် ပှၤတလဲၤကးဘူးဘၣ်, ပှၤတလဲၤကနၣ်ဃုာ်ဘၣ်. ဒီးဖံသးပှၢ်န့ၣ်ဒု မ့ၢ်ဟဲဟးဒ်သိးပှၤဟံၣ်ပှၤဃီဒု ပှၤတူၢ်လိာ်ခီၣ်ဆၢမိၢ်မိၢ်နီၢ်နီၢ်လီၤ, ကကနၤနၤလီၤ. သနာ်က့တမံၤလၢအဟံၣ်န့ၣ်ဒုဒီး ပှၤလဲၤတဘူၣ်ဘၣ်. မ့မ့ၢ်မုၢ်ဆါခီန့ၣ် ပှၤလဲၤဟးကဒံလဲၤဟးကဒါန့ၣ်ဒု ပှၤလဲၤဘူးဒံးနီၤ, တဘျီတခီၣ်ဒံး. သနာ်က့မ့မ့ၢ်မုၢ်ဟါမုၢ်ဘၣ်လီၤတကပၤန့ၣ်စ့ ပှၤလဲၤတဘူၣ်နီတဂၤဂၤဘၣ်. တၢ်ဝဲဟံၣ်အီၤဒု အိၣ်ပၠးလၢတၢ်ကပၤထံး ဘူးပၠးလၢတပှီၤလီၤဒုလီၤတံၢ်ဝဲန့ၣ်. ဒီးဖဲလီၤဒုဒီး မ့မ့ၢ်လၢ ပှၤဖုဘှၢ်ဝဲဒၣ်တဂၤယ့ၣ်နီၤ, ပှၤဖုဘှၢ်တဂၤန့ၣ်ခီဒုဒီး အဝဲဒၣ်ဟးစူးစါမုာ်ဒီးယၤသၢ ဟးသံကွၢ်သံဒိးတၢ်ကမုာ်ယၤသၢ တၢ်တဲအပိၢ်န့ၣ်ဒု ဟးကးတၢ်သံကွၢ်တၢ်ကမုာ်အါသၢ. တဘျီဒီးဖံသးပှၢ်န့ၣ်ဒ်သိးအဝဲဟဲလၢဝဲဒၣ်လၢအအိၣ်န့ၣ် ဖံသးပှၢ်ဟဲဟးန့ၣ်, ဖံတဂၤန့ၣ်ဟဲဟးလီၤဒု အဝဲဒု ဒ်သိးအဝဲကးဝဲဒၣ်ဖံတဂၤန့ၣ် ကးဝဲဒၣ်တၢ်ဂ့ၢ်တၢ်ကျိၤန့ၣ်, ဒီးကးကးလီၤဒီးဖံတဂၤန့ၣ် တဲအီၤနဟးကးမနုၤလဲၣ်, ဒ်သိးယဟံၣ်န့ၣ် တၢ်တအိၣ်နီတမံၤမံၤဘၣ်မးနီၤ. ဒီးဖဲလီၤဒုဒီးအဝဲတဲဒၣ်ဖံတဲဝဲ, နလံၣ်အီၣ်ပှၤတဂ့ၤ, ဘၣ်မနုၤအဃိလဲၣ်န့ၣ်, ဒ်သိး ပှၤဖိဒံဖိသၣ် ပှၤဖိဒံဖိသၣ်မးတကးနီၤ ပှၤနီၢ်တပျိၤထီၣ်လံ, အလဲၤဃုလံအီၣ် ဒ်သိးထိၣ်ဖိလံၣ်ဖိလဲၤဃုလံအီၣ်ဒ့ၣ်န့ၣ်, ဟဲက့ၤဘၣ်ဝဲဒၣ်န့ၣ် နဟံၣ်ကပၤမးနီၤ. အဝဲထံၣ်ဝဲဒၣ်လၢပှၤဆၢလီၤဒီး လ့ကွၢ်ဝဲဒၣ်အခိၣ်သၣ်ဃံတအိၣ်ဘၣ်. ဒီးဖဲလီၤဒုဒီး တံၤတဂၤန့ၣ်တခီဒီး ဒ်သိးအဝဲကးဝဲဒၣ် ကကန့ၣ်မးနီၤ, ကးဝဲလီၤဒုဒီး မ့မ့ၢ်လၢဖံတဂၤန့ၣ်တခီဒီး အဝဲဒ်သိး အဖုးဘၣ်သးက့လီၤ. ဘၣ်မနုၤအဃိလဲၣ် ဒ်သိးတၢ်ဂ့ၢ်တၢ်ကျိၤန့ၣ် အဝဲသ့ၣ်ညါဝဲလၢာ်ကၠီလီၤ. သနာ်က့တတဲဝဲဘၣ်, မ့ၢ်တဲဝဲဒီး ပှၤဖိဒံဖိသၣ်ကပျံၤတၢ်အဃိန့ၣ်ဒီး အဝဲအိၣ်ကစုလၢအသးလီၤ. တုၤမ့ၢ်လၢဖါတံၢ်တဂၤန့ၣ် သံကွၢ်တဲအီၤကကန့ၣ်ဝံၤတဘျီဒီး အဝဲတဲဝဲဒၣ်န့ၣ် တဲဒၣ်အၢ တဲဒၣ် သုတကျးသုဟးလ့အီၣ်ဒ့ၣ် ဟးလ့အီၣ်မနုၤဒ်လဲၣ် လၢမုၢ်နၤတၢ်ခံး တလိၣ်ဟးဒ်န့ၣ်ဘၣ်မးနီၤ. ဒီးဖဲလီၤဒုဒီး သုမ့ၢ်ဟးန့ၣ် သုတလိၣ်လဲၤလၢသးဟံၣ်ကပၤဘၣ်နီၤ. ဒီးဖဲလီၤဒု ပှၤသံကွၢ်န့ၣ် ပှၤဖံတဂၤန့ၣ် ပှၤသံကွၢ်အီၤနီၢ်တီၢ်ယဲနၤဧၢ, ဒ်သိးပှၤတဲအီၤဒၣ်ကလီကလီန့ၣ်ဒု အဝဲတကနၣ်ဃုာ်ဘၣ် တတဲဆၢဘၣ်မးနီၤ. ဒီးဖဲလီၤဒု ပှၤကက ပှၤသံကွၢ်ကွၢ် ပှၤကကသံကွၢ်လီၤဒု ဖံဂၤန့ၣ် အဝဲဒုတဲထီၣ်ဝဲဒၣ်န့ၣ် အၢ တဲဝဲဒၣ် သုထံၣ်တၢ်န့ၣ်ဒု ဒ်သိးအသ့အမါလၢာ်မးနီၤ တမ့ၢ်တၢ်အါဒံးဘၣ်. သုလဲၤခီဖျိဘၣ်တၢ်န့ၣ်ဒု တဒ်သိးသးဒံးဘၣ်နီၤ. ဒီးဖဲလီၤဒုဒီး ပှၤဝဲဒီးပှၤစံၣ်ဝဲစါလီၤဒု ပှၤကဝဲန့ၣ် ဖံ မ့ၢ်ကဲန့ၣ်တခီဒု နအိၣ်န့ၣ်ဒု တၢ်ဟဲလီၤနၤမးမးလီၤသုနီၤ. ပှၤဖဲလီၤဒုဒီး အဝဲတဲဝဲဒၣ်န့ၣ် တၢ်ဟဲလီၤသးမးမးလီၤ တဲဝဲ. သနာ်က့တခီဒု သးတတဲပၠးနဲၣ်သုနီတဂၤဂၤဘၣ်. သးတတဲပၠးနဲၣ်သုနီတဘျီဘျီအံၤဘၣ်. ဘၣ်ယိၣ်လၢသုကပျံၤတၢ်မး တဲဝဲ. အဃိန့ၣ်ဒုခီဒုဒီး တၢ်အိၣ်ကစုဒုသးသးလီၤနီၤ. ဒီးပှၤဝဲပှၤသံကွၢ်ပှၤတၢ်ပှၤစံၣ်ဝဲစါဒီး ပှၤသံကွၢ်အါထီၣ်ဝဲန့ၣ် ပှၤတဲဝဲအီၤန့ၣ် ဖံ မ့ၢ်ယဲန့ၣ်တခီဒု ဟဲလီၤနၤဒ်လဲၣ်, ဟဲမၤနၤဒ်လဲၣ်, တဲပၠးနဲၣ်ပှၤတထံၣ်မးနီၤ. တဘျီဒုဒီး ဖဲလီၤဒုဒီး အဝဲတဲဝဲဒၣ်န့ၣ် အၢ တဲဝဲဒၣ် သးစးထီၣ်လၢသးဟဲအိၣ်ဝဲဒၣ်ဟံၣ်တဖျၢၣ်မးနီၤ. ဟံၣ်တဖျၢၣ်အပူၤန့ၣ်ဒုဒီး စးထီၣ်လၢပှၤဟဲတ့ဝံၤသးဟဲထီၣ်အိၣ်န့ၣ် ဒ်သိးသးမံမီၢ်တၢ်တမုာ်ဘၣ်လီၤ ခီၣ်ထံးခါန့ၣ်, သးမံမီၢ်တၢ်တမုာ်ဘၣ်နီၤ. မံမီၢ်တၢ်တမုာ်ဘၣ်န့ၣ် တကးဒံးဘၣ်န့ၣ် မံမီၢ်လၢ တၢ်ဟဲကဲသးကီးတဘျီဘျီ, တၢ်ဟဲဖီၣ်တူၢ်သးတဘျီဘျီ, တကးဒံးဘၣ်န့ၣ် တၢ်ဟဲယိၤလီၤသးတဘျီဘျီနီၤ. သနာ်က့တခီဒုဒီး သးဝဲသးအိၣ်ဒီးတၢ်ဘူၣ်တၢ်ဘါမး, သးဆိကမိၣ်သးသူၣ်ပှၢ်သးသးပှၢ်လၢအဃိန့ၣ်ဒု တၢ်တဂ့ၤတၢ်တဝါဒီးသးတမၤက့ဘၣ်, သးအီၣ်ဘၣ်သဲးသးလိၤ တဲဝဲ. ဒီးသနာ်က့တခီဒုတဲ တၢ်လီၢ်ဝဲန့ၣ် တၢ်လီၢ်ဆူၣ်လီၤ တဲဝဲ. တၢ်မၤဖဲလဲၣ်မၤမၤန့ၣ်ဒုဒီး တန့ၢ်ဘၣ် တဲဝဲ. ဒီးတုၤယံာ်ထီၣ်ယံာ်ထီၣ်တဘျီဒု တမ့ၢ်သးမံမီၢ်လီၤဘၣ်တဲ, သးမံလၢဖယါစ့ၤခီၣ်ထံးန့ၣ်ဒုဒီး ဒ်သိးအတၢ်ဟဲဖီၣ်လီၤသးမဲာ်နီၤ, အတၢ်ဟဲဘုးလီၤတၢ်လၢ ဒ်သိးသးဖယါစ့ၤအဖီလာ်, တၢ်အိၣ်ဝဲဒၣ်လီၤကြဲး ဒ်သိးတၢ်ပူၤဃိသ့ဒၣ်န့ၣ်, ဒီးဖဲန့ၣ်လီၤဒုဒီး တၢ်န့ၣ်ဒု ဟဲဘုးလီၤဝဲဒၣ်သးမဲာ်နီၤ, ဟဲဘုးလီၤသးမဲာ်လီၤဒု ဒီးသးဖီၣ်ဝဲလီၤဒုဒီး ဒ်သိးအစုန့ၣ်အိၣ်ဝဲဒၣ်တၢ်ဆူၣ် အစုန့ၣ်အဆူၣ်ထီၣ်မးနီၤ, အစုန့ၣ်ဆူၣ်ထီၣ်လီၤဒုဒီး ဖဲလီၤဒုဒီး သးဝဲသးဂ့ၤထၢၣ်ဝဲကဘျၣ်ကယဲၢ်လီၤဒု သးဃုလ့လီၤဒု ဒ်သိးပှၤစုန့ၣ်သုးထီၣ်က့ၤပှၤအသးန့ၣ်မးနီၤ, အစုန့ၣ်ထုးထီၣ်က့ၤအသးဃဲကနၤနီၤ, သနာ်က့တခီဒုဒီး သးပျံၤတၢ်သနာ်က့သးတတဲဘၣ်, သးအိၣ်လၢသးသးလီၤ သးဘါတၢ်လီၤတဲဝဲ ဒီးဖဲန့ၣ်လီၤဒုဒီး အဝဲတဲပၠးန့ၢ်ဝဲဒၣ်ပှၤကညီလီၤဒု ပှၤပျံၤဝဲဒၣ်န့ၣ်နီၤ, ဒီးဖဲန့ၣ်လီၤဒု တုၤမ့ၢ်လၢအဝဲတဲတဲလီၤဒု လီၤဒုဒီးပှၤတဲဝဲန့ၣ်, ဒီးဖံ မ့ၢ်ကဲန့ၣ်တခီဒုဒီး နမံဘူးမး, ဒီးသးမံတဘူးဘၣ်တခီဒုဒီး သးကလဲၤမံဖဲလဲၣ် တဲဝဲ သးကဘၣ်ဟးစံၣ်မံပှၤဒီး သးဆိကမိၣ်တထူဆါဘၣ်, ဒီးသးမံဖဲန့ၣ်လီၤတဲဝဲ သနာ်က့တခီဒုဒီး တနၤဒီးတနၤန့ၣ် အတၢ်ဟဲတဒ်သိးဘၣ်, ဘၣ်နၤနၤန့ၣ်ဒု ဒ်သိးအဝဲတၢ်ဟဲပှီၢ်ဝဲဒၣ်တၢ်ဒိၣ်ကပၤမးနီၤ, ဟဲတၢ်ပှီၢ်ဝဲဒၣ်တၢ်ဒိၣ်ကပၤ ဘီဘီဘီ ဘီဘီဘီ သးတကနၣ်ဃုဘၣ်တဲဝဲ, ဘၣ်တနၤနၤန့ၣ်ဒုဒီး တၢ်ဟဲ ဒ်သိးလၢ တၢ်ဟံၣ်ဖီလာ်န့ၣ် အတၢ်ဟဲဟီၣ်သီၣ်မး လဲၤကိးန့ၣ်နီၤ, ဒီးဖဲလီၤဒုဒီး တုၤမ့ၢ်လၢ အဝဲတဲလီၤဒု ပှၤဘ့ၣ်ကစၢ်ထီၣ်ဝဲရူၢ်န့ၣ်နီၤ, ပှၤကနၣ်တၢ် တၢ်ပှၤဆ့ၣ်နီၤကနၣ်တၢ်ဒီဒူၣ်ဒီထၢညါသ့ တၢ်တဲအဖိန့ၣ်ဒု ပှၤကနၣ်လီၤဒု ပှၤဘ့ၣ်ကစၢ်လီၤ ပှၤတဲအီၤအုးအုးဖံ ဒီးနသးတံၢ်ဂ့ၤဒၣ်လံ ပမ့ၢ်တိၢ်ဘၣ်ယၤန့ၣ်ဒု ပတၢၢ်လၢမုၢ်နၤတၢ်ခံးကွၢ်ချုးဝဲဒီး ဒီးပသးတံၢ်ဂ့ၤဒီးဂ့ၤဒီးတကျၢၤဘၣ် တဲသနာ်က့ပအိၣ်လီၤတၢ်ဘူၣ်တၢ်ဘါလီၤတဲဝဲ, ဒီးဖဲလီၤဒုဒီး ပှၤတဲဝဲန့ၣ်ဖံ နသးပှၢ်လံ ခဲကအဝဲကဟဲမၤ ဒ်သိးကဟဲမၤဒၢၣ်နၤဒိၣ်ဒိၣ်မုၢ်မုၢ်မးနီၤ, ဒီးဖဲလီၤဒုဒီး အဝဲတဲဝဲဒၣ်န့ၣ် တဲဒၣ်ဒီး မ့ၢ်ဟဲမၤဒၢၣ်ဝဲဒိၣ်ဒိၣ်မုၢ်မုၢ်ဒီး မၤဘၣ်တဲဝဲဒီး ပသံယၤတဲ ပသးပှၢ်လံဒီးတဲ ပှၤအဝဲတဲထီၣ်တကပၤဒ်ယဲလီၤနၤဧၢ ဒီးဖဲလီၤဒုဒီး မ့မ့ၢ်ဖါတံၢ်ဒီး အဝဲစူးစါတၢ်ကးတၢ်ဆူၣ်တဂၤတခီဒီး အဝဲတဲဒၣ်န့ၣ် ဖံတဲဝဲ မ့ၢ်ကဲန့ၣ်တခီဒုဒီး အံၤဒုဒီး စးလၢနဟဲအိၣ်န့ၣ်ဒု အဝဲလီၤနၤမးမးလီၤဒု ဒ်သိးနထံၣ်ဘၣ်အမဲာ်သၣ်တဘျီဘျီ, တဲဝဲဒၣ်ဒ်သိးသုတဲန့ၣ်တဲဝဲ သးတထံၣ်ဘၣ်အမဲာ်သၣ်ဘၣ် သနာ်က့တခီဒီး လၢဒ်သိးသးဖီတၢ်လီၢ်ခံန့ၣ်တဲဝဲ ဒ်သိးတၢ်ဟးသီၣ်န့ၣ်သုနီၤ, တၢ်ဟးသီၣ်လီၤဒုဒီး သးဝဲအီၤဒုဒီး တၢ်သးပှၢ်လီၤဒု သးမဲာ်တထံၣ်တဂ့ၤဂ့ၤအီၤက့ဘၣ်, သနာ်က့အီၤဒုဒီး မ့မ့ၢ်လၢဟံၣ်မဲာ်ညါတကပၤအီၤဒု မ့ၢ်အိၣ်ကပီၤမၢတဲဝဲ, ဒီးသးဝဲအီၤဒု သးတထံၣ်ဒၣ်ဂ့ၤဂ့ၤဘၣ်လီၤဒုဒီး သးကရၢခံဝဲဒၣ်န့ၣ်, သးကရၢခံဒီး သးဟံးထီၣ်လီၤဒၣ်မံဖိတခိၣ်လီၤဒီး သးဟးလ့ဝ့ၤဝီၤဝဲဒၣ်န့ၣ်တဲဝဲ, သးလ့ဝ့ၤဝီၤဒီး သးထံၣ်ဒ်သိးသုတဲန့ၣ် အခိၣ်သၣ်ဃံတအိၣ်ဘၣ်တဲဝဲ, ဒီးဖဲလီၤဒုဒီး အခိၣ်သၣ်ဃံတအိၣ်ဘၣ်လီၤဒုဒီး တၢ်ဟးလဲၤလဲၤနုာ်ဝဲဒၣ်လၢပှၢ်ပူၤန့ၣ်တဲ, ဒီးဖဲလီၤဒုဒီး ပှၤကနၣ်ဒီး ပှၤပျံၤတၢ်, ဒီးပှၤတၢ်ပှၤတဲတဲတဲယၤန့ၣ်မ့ၢ် ဒ်သိးအဝဲပျံၤတၢ်မ့ၢ်နီၤ, ပှၤပျံၤတၢ်လီၤဒု ပှၤကိးပသူလီၤ ဝ့ၢ်လီၤပျံၤယါဖံ ပှၤတဲအီၤယဲန့ၣ်, တဲဝဲဒၣ်သုမၤတၢ်ယါ ပဖုးသံပျီၢ်သံဒီးရၤဒီးတဲဝဲ, ဒီးဖဲလီၤဒုဒီး ပှၤတဲဝဲန့ၣ် အၢဖံ က့ၤက့ၤအိၣ်ဂ့ၤလၢသဝီန့ၣ် က့ၤအိၣ်ဂ့ၤလီၤန့ၣ် ဒ်နဖိနဖိနလံၤန့ၣ် နဟးအိၣ်ယါဒုတကဲထီၣ်ဘၣ်နီၤ. ဒီးဖဲလီၤဒု အဝဲတဲဝဲဒၣ်န့ၣ် တဲတဘၣ်နီတမံၤယဲၢ်ဘၣ်လဲၣ်နီၤ. ဒီးဖဲလီၤဒုဒီး မ့ၢ်ယဲန့ၣ်ဒု ပှၤတဲဝဲအီၤန့ၣ် အံၤဒုဒီး မ့ၢ်ယဲနက့ၤမံဒီးခဲမနၤဒု အဝဲကဟဲလီၤနၤဒ်လဲၣ်နီၤ. ဒီးသ့ၣ်ညါတဲ ကွၢ်လၢဟဲလီၤဝဲဘၣ်န့ၣ်တဲဝဲ သနာ်က့လၢသးဂီၢ်န့ၣ် ယိလံမ့ၢ်နီၤ. သနာ်က့ဒီး အတၢ်ဟဲဒ်သိးတၢ်လီၤတၢ်ဒီး လီၤကိးမုၢ်နၤဒဲးလီၤတဲဝဲ. အတၢ်န့ၣ်ဒု စးထီၣ်လၢတၢ်ဟဲအိၣ်န့ၣ်ဒု လီၤဃာ်ဘၣ်သးတနၤမးတလိၤဘၣ်သးဘၣ်မ့ၢ်တဲ. အတၢ်ဟဲလီၤတၢ်ကိးမုၢ်ဟါလီၤ အတၢ်ဟဲဝဲဒၣ်တဟါတမံၤတဟါတမံၤန့ၣ်နီၤ. ပှၤဖဲလီၤဒုဒီး ပှၤကနၣ်ဒီး ပှၤဘ့ၣ်ကစၢ်ထီၣ်မးရုရု ပှၤပျံၤတၢ်န့ၣ် မ့မ့ၢ်ဖံသးပှၢ်မးတပျံၤတၢ်ဘၣ်နီၤ. တဘျီဒုဒီး ဖဲလီၤဒုဒီး ပှၤတဲဝဲန့ၣ် ဖံဟဲက့ၤမံလီၤပှၤမ့ၢ်နီၤ. ခဲကဒီးတၢ်ကမၤနၤတမံၤမံၤဒီး တဲဝဲဒၣ် သးကမံညီဖဲဖဲန့ၣ်လီၤတဲ. တမ့ၢ်မၤသးဒု မၤသးဖးယံာ်လံဧါသ့ တဲမ့ၢ်မၤသံသးဒု သနာ်က့တခီဒုဒီး သးကအိၣ်နၢ်ကၠိယါ သးကမၤယါလီၤတဲ. ဒီးဖဲလီၤဒုဒီး ပှၤတဲအီၤတန့ၢ်ဘၣ်လီၤဒု ဖံသးပှၢ်န့ၣ်ဒု အဝဲဒု က့ၤအိၣ်ဝဲဒၣ်နီၤ က့ၤမံဝဲဒၣ်ဖဲဟံၣ်တဖျၢၣ်န့ၣ်နီၤ. က့ၤမံဝဲဟံၣ်တဖျၢၣ်န့ၣ်ဒု တၢ်န့ၣ်ဒု ညီနုၢ်ယဲၢ်လီၤနီၤ. အတၢ်န့ၣ်လၢမုၢ်မ့ၢ်ဟါလီၤန့ၣ်ဒု ဒ်သိး တၢ်ဟဲပလၢၢ်သီၣ်ထီၣ်ဝဲဒၣ်အဃီသွါလံ. လၢမုၢ်မ့ၢ်ဟါလီၤန့ၣ် တၢ်ဟဲပလၢၢ်သီၣ်ထီၣ်ဝဲဒၣ်အဃီသွါလံနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး ဖံသးပှၢ်န့ၣ် မံဝဲဒၣ်လၢဖယါစ့ခီၣ်ထံးဒၣ် မံဝဲဒၣ်ဖယါစ့ဖီလာ်လီၤဒု ဖဲဝဲမံဘၣ်သးန့ၣ်သုနီၤ ဒ်သိးမံဘၣ်သးတၢ်ပှၤသးပှၢ်ဒု မံနီၣ်မံနီၣ်ယါန့ၣ် ဒီးအဝဲမံဘၣ်သးလီၤဒုဒီး မံမံလီၤဒု အဝဲနီၣ်ထီၣ်ဝဲနီၤ. ဒီးတၢ်မ့ၢ်ဟဲပလၢၢ်ထီၣ်ဃီသွါသ့ၣ်မနုၤန့ၣ် အဝဲနီၣ်ထီၣ်ဝဲနီၤ. သနာ်က့အီၤဒု တထံၣ်ဝဲဒၣ်ကစူၤကစၢ်ဘၣ်, တၢ်မဲာ်အိၣ်ဟီဒုးကပီၤယံၤမးနီၤ, မဲာ်အိၣ်ကပီၤလၢအဝဲသ့ၣ်ဟံၣ်မဲာ်ညါလၢတၢ်ချၢတကပၤန့ၣ်နီၤ. ဒီးဖဲလီၤဒုးဒီး အဝဲကၠီၣ်ထီၣ်ဝဲဒၣ်အမဲာ်လီၤဒုးဒီး တထံၣ်ဝဲဒၣ်နီတမံၤမံၤဘၣ်, သနာ်က့တၢ်ဟဲပလၢၢ်ထီၣ်ဃီသွါဒုး သီၣ်ယါကိးမုၢ်ဟါဆဲးတဲယံၤလီၤ. ဒီးတၢ်န့ၣ်ဒုးဒီး ဖဲလီၤဒုးဒီး အတၢ်သီၣ်သီၣ်အါဟါဟါလီၤဒုး, ဒီးဖဲလီၤဒုး အတၢ်လဲၤလီၤသီၣ်ဝဲဒၣ်လၢ အဝဲဖီဝဲဒၣ်မ့ၤလီၢ်န့ၣ်, လဲၤသီၣ်ဝဲဒၣ်လၢဖီမ့ၤလီၢ်န့ၣ်ဒုးဒီး အဝဲဒ်သိး ပှၤမၤကဲၤထီၣ်မ့ၣ်အူန့ၣ်နီၤ, ပှၤဆံးထီၣ်မံစံးသီၣ်မးဖြါယါန့ၣ်မးနီၤ. ဒီးဖဲလီၤဒုးဒီး ဒ်သိးပှၤကၢလီၤဝဲဒၣ်သ့ၣ်မုၣ်ခ့သ့ၣ်မုၣ်ဒ့န့ၣ်, ဒီးဖဲလီၤဒုး ဖံသးပှၢ်န့ၣ်ဆိကမိၣ်ဝဲဒၣ် ခဲကဒီး ကဟဲဒွဲၣ်အူထီၣ်ယဟံၣ်ဒီး, တဘျီဒုးအဝဲဟံးထီၣ်ကရီဝဲဒၣ် ဒ်သိး မ့ၣ်အူန့ၣ်သုနီၤ, ဒၤမံန့ၣ် ဟံးကရီဝဲလီၤဒုးဒီး အဝဲလဲၤဃီၤလ့ဝဲဝဲဒၣ်, လဲၤဃီၤလ့ဝဲလီၤဒုးဒီး အဝဲတထံၣ်တၢ်နီတမံၤမံၤနီၤ. တထံၣ်တၢ်နီတမံၤမံၤလီၤဒုးဒီး အဝဲဟဲက့ၤအီၤမံအီၤဝဲန့ၣ် တနၤတနၤန့ၣ် တၢ်လီၢ်န့ၣ် တၢ်တဲအပိၢ်န့ၣ် ဘိကဒီနၤကဒီနၤလီၤ. သနာ်က့အီၤဒုး လၢအဂီၢ်ဒုးယိလၢအဃိန့ၣ်ဒုး အဝဲတနီၣ်ပျံၤနီၣ်ဖုးလီၤတၢ်က့ဘၣ်နၤ. ဒီးအဝဲအိၣ်လဲၤပူၤကွံာ်ဝဲဒၣ်တနံၤနံၤဒီးသီသီနီၤ. မ့မ့ၢ်လၢ ဒ်သိးပှၤမုၣ်လ့မုၣ်ပှၢ်ဖိဒံဖိသၣ်ဝဲ သူၣ်ပှၤဖုဘှဲၣ်လၢအဂုၤအကျါန့ၣ်သုနီၤ, အဝဲစူးစၢ်ဆူၣ်ဝဲ, စူးစၢ်ဆူၣ်န့ၣ် ပှၤမ့ၢ်ထံၣ်ထီၣ်ဖံတဂၤန့ၣ် လဲၤပှ့ၤထီၣ်တၢ်န့ၣ်ဘၣ်လီၤ. လဲၤထီၣ်ဝဲဒၣ်လၢဒ်သိးတၢ်ချၢန့ၣ်သုနီၤ, လဲၤထီၣ်ဘိးဝဲဒၣ်လၢပှၤဟံၣ်တဂၤန့ၣ်ဘၣ်လီၤ. ပှၤထံၣ်ယါန့ၣ် ပှၤစးကရီလၢဖံ, ဟဲထီၣ်လၢဖံ, ပှၤကိးထီၣ်ဝဲမ့ၢ်လဲၤကိးနီၤ, ပှၤကိးထီၣ်လၢပှၤဟံၣ်ပှၤ, ပှၤကိးထီၣ်လၢပှၤစဲးဝါ, ပှၤဖဲလီၤဒုးဒီး ဖံသးပှၢ်န့ၣ်ဒုးဒီး တၢ်အဝဲသ့ၣ်ညါဝဲဒၣ်လံ ပှၤ ဒ်သိးပှၤကိးထီၣ်ပှၤကစးအီၤတၢ်ဂ့ၢ်တၢ်ကျိၤအဃိန့ၣ်ဒုး သနာ်က့အီၤဒုးတအဲၣ်ဒိးတဲဝဲယဘၣ်. ပှၤကိးထီၣ်ယံာ်ယံာ်လီၤဒီး အဘျီအခီၣ်လီၤဒုး ဖံသးပှၢ်န့ၣ်လဲၤထီၣ်လီၤလံနီၤ. ဖံသးပှၢ်လဲၤထီၣ်လီၤဒုး ဖံသးပှၢ်န့ၣ်ဒုး ပှၤတဲဝဲန့ၣ် ပှၤတဲအီၤဖံ, ဒီးကလဲၣ်အံၤဒုး နက့ၤအိၣ်ကဒါဒီး မၤသးဒ်လဲၣ် တၢ်က့ၤလီၤနၤဒီး, လိၣ်တဲဘၣ်တဲဝဲ တၢ်လီၤတၢ်ဒုးဒီး ကိးမုၢ်ဟါဆဲးတဲာ်န့ၣ် ပတဲသု, အဝဲဟဲဖီၣ်ဒီးပဃီဒီး ကိးမုၢ်ဟါတဲဝဲ သနာ်က့ပတထံၣ်အကစူၤကစၢ်ဘၣ်, ပတယာ်တဘၣ်ယဘၣ်တဲ, သနာ်က့တခီဒုးဒီး ဟံၣ်တဖျၢၣ်န့ၣ်ဒုး ယမ့ၢ်တအိၣ်လီၤဘၣ်ဒီး ကဘၣ်မၢပှၤဟဲဃိလီၤပှီၢ်ဒွဲၣ်အူထီၣ်က့ၤလီၤ တဲဝဲ ဘၣ်သ့ၣ်န့ၣ်ဒုး တၢ်လီၢ်ကဆူၣ်လီၤ. ပှၤဖဲလီၤဒုးပှၤတဲဝဲန့ၣ်, ဖံ လဲၤအိၣ်ဂ့ၤလၢတၢ်လီၢ်ဂၤမး, က့ၤအိၣ်ဂ့ၤလီၤနဒ့ၣ်နဖိလၢသဝီပူၤန့ၣ်, နဟးအိၣ်ကယၢ်တဂၤဆးကျးဒးတဂ့ၤ, ခဲကမုၢ်အတၢ်ခံးဒီး နကကဲအီၤဘၣ်ပတၢ်ကီတၢ်ခဲဧါ, သးသးပှၢ်လံ သးသံဘၣ်လံတဲဝဲ, တလိၣ်ကိၢ်န့ၢ်သးဂီၢ်လီၤဘၣ်တဲဝဲ. ပှၤတဲတပူၤဝဲတဲတပူၤလီၤ ဖံသးပှၢ်န့ၣ် သနာ်က့တခီဒုး အဝဲအိၣ်ဝဲတဂၤဒီး အိၣ်ဝဲဘူးလီၤဘၣ်ဒီး ဒီးဖဲလီၤဒုးဒီး ပှၤသံကွၢ်သံဒိးယံာ်ယံာ်လီၤဒုး ပှၤတဲဝဲဒီးဝဲဒၣ်န့ၣ် ပှၤတဲအီၤဒီးဖံ, မ့ၢ်ကဲန့ၣ်တခီဒုးဒီး ပကသံကွၢ်လီၤနၤဒီး ဘၣ်မနုၤအဃိလဲၣ်န့ၣ်, တၢ်လၢနတဲဟံၣ်တဖျၢၣ်န့ၣ်ဒုး ဒီးတၢ်လီၢ်တၢ်န့ၣ်ဒုး နထံၣ်အကစူၤကစၢ်ပှဲၤဘျီလံနီၤ. ဒီးတဲဒၣ်မ့ၢ်ဘၣ်သးထံၣ်ဒီးကထံၣ်ကကိးမုၢ်ဟါသ့တဲဝဲ, တၢ်ဟဲသီၣ်ကိးမုၢ်ဟါဒံးတဲဝဲ, အတၢ်ဟဲသီၣ်န့ၣ်ဒုး ဘၣ်နးနးဒုး သးဝဲအီၤဒုး သးဘၣ်သးမံဒီးသးမံတဝံၤဘၣ်သးကဲတဲ, ဘၣ်တနးနးဒုးဒီး သးမ့ၢ်တမံဘၣ်အီၤဒုး ဒ်သိးသးဟံးထီၣ်ဒၣ်မံဒီးသးဃုလ့တၢ်ကပိာ်တၢ်ကပၤန့ၣ်တဲ, သနာ်က့သးဃုလ့အီၤဒုး တမ့ၢ်သးစံၣ်လီၤလ့လၢဟံၣ်ခီၣ်ထံးခီၣ်ထံးဘၣ်တဲဝဲ, သးအိၣ်လၢဟံၣ်ပူၤသးလ့ကၠိယကၠါလီၤ. ဒီးဖဲလီၤဒုးဒီး ပှၤတဲဝဲအီၤန့ၣ်နီၤ ပှၤတဲအီၤဒီးဖံ, နဒုးနသးတံၢ်ဖးဂ့ၤညါနီၤ နတပျံၤအီၤနီတကဲးကဲးဘၣ်. တပျံၤမၤမနုၤလဲၣ် တဲဝဲတၢ်ကျါန့ၣ်ဒုးတဂၤတဘျီန့ၣ် ဘၣ်လဲၤခီဖျိလီၤနီၤ. ပှၤဖဲလီၤဒုးဒီးပှၤတတဲဃုာ်လီၤနၤ, ပှၤတတဲဃုာ်ဘၣ်လီၤဒုးဒီးတၢ်န့ၣ်ဒုး မ့မ့ၢ်လၢ ပှၤမုၢ်ဘှၢ်တဂၤန့ၣ်က့ၤသုနီၤ ပှၤမုၢ်ဘှၢ်တဂၤန့ၣ်ခီဒီးအတၢ်တဲအီၤဖံ, နတၢ်န့ၣ်ဒုးဒီး ပကလဲၤဟးလၢနအိၣ်ဒီး ပလဲၤဟးတဘိဘိ, တဲဝဲဒၣ်သုမ့ၢ်လဲၤအဖိဒံဖိသၣ် သုတလိၣ်လဲၤဘၣ်မၤသးဟံၣ်န့ၣ်, ဘၣ်မနုၤအဃိလဲၣ် ခဲဂၤဖိဒံဖိသၣ်မ့ၢ်သ့ၣ်ညါတၢ်လီၤ, သွံၣ်ကၢ်ကလၤကၢ်တဲဝဲ, အဃိန့ၣ်ဒီး အဝဲမ့ၢ်ထံၣ်တၢ်တဂ့ၤတဝါဘၣ်အဃိန့ၣ် ဝံၤဃ့ၢ်ကလၤကဟးကဘၣ်ဖုးလီၤ. အဃိန့ၣ်ဒုးဒီး မ့ၢ်သ့ဒုး သုတလိၣ်မၢသုဒံၣ်ဆံးဖိဆံးသ့ၣ်တဖၣ်န့ၣ် လဲၤဟးလၢသးဟံၣ်တဖျၢၣ်တဂ့ၤနီၤ. ဒီးဖဲလီၤဒုးဒီး မ့မ့ၢ်ပှၤမုၢ်လံၤမုၢ်ဘှၢ်သ့ၣ်တဖၣ်န့ၣ်ခီဒီး အတၢ်တဲဝဲအီၤက့ၤလီၤနၤ, ဒီးဖံ, သနာ်က့တခီဒုးဒီး မ့ၢ်နဟံၣ်န့ၣ်ဒုး တၢ်လီၤတၢ်မိၢ်နီၤလီၤ, တဲပြဲဆိးတၢ်မိၢ်နီၤလီၤ. အဃိန့ၣ်တခီဒုးဒီး ပသ့ၣ်ညါဒ်အဃိန့ၣ်ဒုးဒီး ပတလဲၤဟးနီၢ်ဆိကၠိပဒံၣ်ဆံးဖိဆံးသ့ၣ်တဖၣ်န့ၣ်ဘၣ်နီၤ. ဒီးဖဲလီၤဒုးဒီး ဖံသးပှၢ်န့ၣ်ဒုးဒီး အဝဲဒုး တၢ်ပှၤမ့ၢ်ထံၣ်ဒီးလီၤဒုး ဒ်သိး ပှၤဘၣ်သးသ့ၣ်ညါက့ၤနီၤ တၢ်ဂ့ၢ်တၢ်ကျိၤန့ၣ်ဒုး သနာ်က့တခီဒုးဒီး ဖံသးပှၢ်န့ၣ်ဒုး အခီၣ်အဘျီဒုး အဝဲဒုးတဲဖုးတဲပျီဝဲက့ၤလီၤ. သနာ်က့အဝဲသ့ၣ်ညါဝဲလံ မ့ၢ်တဲဖုးတဲပျီဝဲဒုး ဒ်သိး ပှၤကပျံၤတၢ်မးနီၤ. အဃိန့ၣ်ဒုး မၤတဘၣ်ဘၣ် တၢ်ပှၤသ့ၣ်ညါက့ၤဒီး ပှၤသ့ၣ်ညါအဃိန့ၣ်ဒုးဒီး အဝဲတဲဝဲက့ၤလီၤနီၤ. ဒီးဖဲလီၤဒုးဒီး ပှၤအါဒ့အါဂၤန့ၣ်ဒုဒီး ပှၤတဲဝဲအီၤန့ၣ်နီၤ, ပှၤတဲအီၤဖံ အံၤဒုဒီးတၢ်လီၢ်တလီၢ်န့ၣ်ဒုဒီး ကဲဒၣ်တၢ်လီၢ်ဒီးအဆူၣ်လီၤ. အဃိန့ၣ်တခီဒု နသးဒီးပှၢ်လံနီၤ, ပျီအိၣ်ဂ့ၤညီနလီၢ်နကျဲတစဲးမး, က့ၤအိၣ်ဂ့ၤလၢဒူပူၤသဝီပူၤန့ၣ်, ဒီးနအိၣ်ဟံၣ်တဖျၢၣ်န့ၣ်တခီဒုဒီး တၢ်ကပိာ်တၢ်ကပၤဒီးတပှီၤလဲၤလဲၤက့လီၤ. အဃိန့ၣ်ဒုဒီး ပဘၣ်ယိၣ်န့ၢ်တၢ်လၢနဂီၢ်လီၤ. တဲဝဲဒၣ်သးဝဲသးသးပှၢ်လံ, တလိၣ်သူၣ်ကိၢ်သးဂီၤန့ၢ်သးလၢသးဂီၢ်တဂ့ၤမးနီၤ. ဖဲလီၤဒုဒီး အဝဲဒု ပှၤမ့ၢ်တဲအီၤလၢအဘၣ်န့ၣ် အဝဲဒု ဒ်သိးမၤဝဲဒၣ်လၢတဘၣ်ဘၣ်လီၤ. ဒီးဖဲလီၤဒုဒီး ပှၤဝဲအီၤဒု ပှၤတတဲလီၤက့ဘၣ်. ဒီးဖဲလီၤဒု တုၤမ့ၢ်လၢပှၤတတဲလီၤဘၣ်လီၤဒုဒီး ပှၤကွၢ်ဝဲဒၣ်န့ၣ်နီၤ. ပှၤကွၢ်လီၤဒုဒီး ဖံတဂၤန့ၣ်ဒု အဝဲအိၣ်ဝဲဒၣ်လၢဟံၣ်န့ၣ်ဒု အတၢ်န့ၣ်ဒု ဒ်သိးဒု အဝဲတနီၣ်ပျံၤနီၣ်ဖုးတၢ်ဘၣ်. မ့မ့ၢ်လၢပှၤဒ်သိး ပှၤလၢအဝဲထံၣ်ဝဲဒၣ်ဖံတဂၤန့ၣ် အအိၣ်တခီဒု ဒ်သိးပှၤပျံၤန့ၢ်တၢ်လၢဖံတဂၤန့ၣ်အဂီၢ်လီၤနီၤ. သနာ်က့ဖံန့ၣ်ဒုဒီး အဝဲအိၣ်ဝဲဖဲဟံၣ်တဖျၢၣ်န့ၣ်ပူၤန့ၣ်လီၤ. အိၣ်ဝဲဒီးမုၢ်မ့ၢ်ဟါန့ၣ် အဝဲဘါတၢ်နီၤ, မုၢ်မ့ၢ်ဟါန့ၣ်ဘါတၢ်, ဒီးနဲၣ်က့ၤဝဲဒၣ်ပှၤလၢအတစိၤတလိၤဘၣ်သ့ၣ်တဖၣ်န့ၣ် အပူၤအကျဲန့ၣ်နီၤ. ဒီးအဝဲမၤဝဲဒၣ်ဒ်န့ၣ်ကိးမုၢ်ဟါလီၤ. သနာ်က့မၤဒ်န့ၣ်ကိးမုၢ်ဟါ, မၤဝဲထဲလဲၣ်မၤမၤန့ၣ်ဒု အတၢ်န့ၣ် အတၢ်ဟဲလီၤဝဲအီၤကိးမုၢ်ဟါလီၤနီၤ. ဒီးတဘျီတခီၣ်န့ၣ်ဒုဒီး ဖံသးပှၢ်န့ၣ်ဒု အဝဲတဲဝဲဒၣ်န့ၣ် အတၢ်ဟဲလီၤတုၤဒၣ်လဲာ်လၢ ဒ်သိးအဝဲဆ့ၣ်နီၤဘါတၢ်န့ၣ်ဒု အတၢ်ဟဲဒဲးမဲာ်သၣ်ချုးဒံးတဘျီတဘျီလံနီၤ. သနာ်က့တခီဒုဒီး အဝဲဒုတၢ်သးအီၣ်ဒီးပှၢ်လံ, သးအီၣ်ဒီးပှၢ်အဃိန့ၣ်တခီဒုဒီး အဝဲပာ်သးလၢအဂ့ၤလဲၣ်လဲၣ်လီၤ. ဒီးပတၢ်ဟဲဒဲးမဲာ်သနာ်က့န့ၣ်ဒုဒီး ဒ်သိးအဝဲဟ့ၣ်ဒုးဝဲဒၣ်လၢတၢ်ဘူၣ်တၢ်ဘါတကပၤလီၤနီၤ. နဲၣ်က့ၤဝဲဒၣ်အပူၤအကျဲလၢအဂ့ၤတကပၤလီၤ. ဒီးဖဲလီၤဒုဒီး မ့မ့ၢ်လၢ ပှၤလၢအအိၣ်ဝဲဒၣ်လၢ ဒ်သိး ဘူးဝဲဒၣ်လၢသဝီကပၤသ့ၣ်တဖၣ်န့ၣ်သုနီၤ, ပှၤတဲဝဲဒၣ်ဖံသးပှၢ်န့ၣ် ပှၤတဲအီၤဒီးဖံ အံၤဒုဒီး နဟးထီၣ်ဟးလီၤဒီး ပဘၣ်ယိၣ်န့ၢ်တၢ်လၢနဂီၢ်က့လီၤ. အဃိန့ၣ်တခီဒုဒီး ပတဲနၤက့ၤလီၤအိၣ်လၢနဒ့ၣ်ဖိ နဖိနလံၤကျါ နတက့ၤအိၣ်က့ဘၣ်. နအိၣ်မုာ်လီၤနဟံၣ်ဃးနါတဖျၢၣ်န့ၣ်လီၤ. ဒီးနဟံၣ်ဃးနါတဖျၢၣ်န့ၣ်တခီဒီး နမ့ၢ်တဲပှၤန့ၣ်ဒု မ့ၢ်လီၤပျံၤလီၤဖုးဒိၣ်မးလီၤ. တဘျီဒီးအဝဲတဲဝဲဒၣ်န့ၣ် တလိၣ်လီၤပျံၤလီၤဖုးဘၣ်တဲဝဲ, သနာ်က့သးအိၣ်မးသးလဲၤပူၤကွံာ်မးတနံၤနံၤတသီသီန့ၣ်နီၤ. ဒီးဖဲလီၤဒုဒီး အဝဲဒု ပှၤတဲအီၤသနာ်က့ဖံသးပှၢ်န့ၣ်ဒု အိၣ်ဝဲဘူးလီၤ အိၣ်ဝဲမုာ်လီၤနီၤ. ဒီးဖဲလီၤဒုဒီး အတဲဝဲဒၣ်ဒု အတၢ်န့ၣ်ဒု အိၣ်ထီၣ်ဒီးဝဲဒၣ်ကထီၣ်ဘးဒီးဝဲဒၣ်လၢ 5 လါ 6 လါန့ၣ်နီၤ. 5 လါ 6 လါလီၤဒီး ပှၤတၢ်န့ၣ်ဒု ဘၣ်ဒီးအတၢ်ဟဲဆီၣ်အါတလၢနၤဧၢ, အတၢ်ဟဲဆီၣ်တကးဘၣ် ဘၣ်ဒီးအတၢ်ကကွဲညီန့ၢ်အီၤယလီၤနီၤ. ဒီးဖဲလီၤဒုဒီး ဖံသးပှၢ်န့ၣ်ဒု အဝဲဆိးက့ထီၣ်ညီယလီၤနၤဧၢ. တုၤမ့ၢ်လၢဆိးက့ထီၣ်တဘျီလီၤဒု ဖဲလီၤအဝဲဟဲဃုပှ့ၤအီၣ်ဝဲဒၣ်ကသံၣ်န့ၣ်, ဟဲဃုပှ့ၤအီၣ်ဝဲဒၣ်ကသံၣ်ဘျီဒီး အတၢ်န့ၣ်လဲၤဝဲဒၣ်လၢကသံၣ်စဲန့ၣ်, လဲၤဝဲဒၣ်ကသံၣ်စဲ တၢ်ပှၤအိၣ်ဖဲတၢ်ခိတၢ်ဃၢၤ ဒ်သိး ဖဲသဝီဘူးတံၢ်သ့ၣ်တဖၣ်န့ၣ်ဒုဒီး ပှၤနၢ်ဟူဝဲဒၣ် ဘူးကကိးဂၤဒဲးဃၣ်ဃၣ်ညါနီၤ. ဒီးဖဲလီၤဒုဒီး တုၤမ့ၢ်လၢဖံသးပှၢ်လဲၤဃုပှ့ၤအီၣ်ကသံၣ်လီၤဒု တဘျီဒုဒီး မ့မ့ၢ်စဲးကစၢ်တခီဒီး အတၢ်တဲဝဲအီၤန့ၣ်နီၤ, တၢ်တဲအီၤဒီး ဖံ နအိၣ်တဆူၣ်ယၤနီၤ. တဲဝဲဒၣ်သးအိၣ်တဆူၣ်ဘၣ်မုၢ် တဲဝဲဒၣ်တၢ်တသီခံသီအံၤ, ပှၤဖဲလီၤဒုဒီး တုၤမ့ၢ်လၢ ပှၤနၢ်ဟူလၢဖံသးပှၢ်အိၣ်တဆူၣ်ဘၣ်တဘျီဒု ပှၤသူၣ်ကိၢ်သးဂီၤလီၤဒုဒီး မ့မ့ၢ်လၢအဒံၣ်အဖိသ့ၣ်တဖၣ်န့ၣ်တခီဒု အဝဲဒု ကရီဟဲဝဲဒၣ်လၢအအိၣ်န့ၣ် ပှၤဟဲလၢအအိၣ်သနာ်က့ဒု ပှၤတလဲၤဘၣ်လၢအဟံၣ်န့ၣ်, ပှၤမၢဒၣ်ဖံသးပှၢ်န့ၣ် ဟဲဝဲဒၣ်လၢပှၤဟံၣ်အဂၤတဖျၢၣ်လီၤဒု ဒ်သိးအဒံၣ်အဖိသ့ၣ်န့ၣ် ဟဲထံၣ်ဝဲအီၤန့ၣ်သုနီၤ. တၢ်ပှၤလဲၤဟံၣ်တဖျၢၣ်န့ၣ်တဘူၣ်ဒီး ဒီးဖဲလီၤဒုဒီး ဖံသးပှၢ်န့ၣ်ဒု အဝဲဟဲက့ၤလီၤနီၤ. ဟဲတဘျီဒုဒီး ဖဲလီၤအဝဲဒု အဒံၣ်အဖိဖိလံၤသ့ၣ်တဖၣ်န့ၣ် အတၢ်တဲဝဲအီၤန့ၣ်, တၢ်တဲအီၤဒီးမိၢ်, ဒီးနအိၣ်တဆူၣ်အိၣ်တချ့ဘၣ်ဒီး က့ၤလီၤမးနီၤ, က့ၤအိၣ်က့ၤလီၤပှၤန့ၣ်, ဒီးနအိၣ်လီၤပှၤသ့ၣ်တဘၣ်နီတမံၤမံၤဘၣ်နီၤ. ဒီးဖဲလီၤဒုဒီး အဝဲဒု တဲဝဲဒၣ်န့ၣ် တဲဒၣ်သးအိၣ်တဆူၣ်တချ့ဘၣ် သနာ်က့တဘၣ်နီတမံၤမံၤဘၣ်တဲ, သးအိၣ်ဟံၣ်တဖျၢၣ်န့ၣ်ဒီး တဲ လၢသးဂီၢ်န့ၣ်ဒု ဒ်သိးအယိလံမးနီၤ, ဒီးတဘၣ်တၢ်နီတမံၤမံၤဧါ, တၢ်တဟဲမၤဆံၣ်မၤစိးမၤသးလၢအအၢသီသီလဲၣ်နီၤ. ဒီးဖဲလီၤဒုဒီး ပှၤအဒံၣ်အဖိသ့ၣ်တဖၣ်န့ၣ်ဒု အတၢ်တဲအီၤန့ၣ်ဒု အဝဲယိတခီနၢ်တၢ်လီၤ, တက့ၤအိၣ်လီၤဒံၣ်အဖိယံဘၣ်နီၤ. တက့ၤအိၣ်လီၤဒံၣ်အဖိဘၣ်လီၤဒုဒီး ပှၤတၢ်န့ၣ်ဒု အဖိသ့ၣ်တခီဒုဒီး တၢ်န့ၣ်မၤဝဲတဘၣ်ယံဘၣ်, တၢ်မိၢ်နၢ်ကံၣ်လီၤဒု ဒီးမ့မ့ၢ်လၢအမိၢ်ဖံသးပှၢ်န့ၣ်တခီဒုဒီး အဝဲတဲဝဲဒၣ်အဖိန့ၣ်, တဲဝဲဒၣ် တလိၣ်သူၣ်ကိၢ်သးဂီၤန့ၢ်သးဂီၢ်တဂ့ၤတဲဝဲ, သးကအိၣ်ဖဲဖဲန့ၣ် သးကသံဒၣ်ဝဲဖဲဖဲန့ၣ်တဲ, တလိၣ်ဆိကမိၣ်ဆိကမးန့ၢ်သးလၢသးဂီၢ်တဂ့ၤနီၤ. ဒီးမ့မ့ၢ်လၢအဖိတကျါတခီဒီး အတၢ်တဲဝဲန့ၣ်ဒီးမိၢ် ပသူၣ်ကိၢ်သးဂီၤန့ၢ်တၢ်လၢနဂီၢ်, နတလိၣ်တဲဒၣ်ကကန့ၣ်တဂ့ၤ. ဒီးဖဲလီၤဒုဒီး ပှၤအဖိအ့န့အ့န့ယံာ်ယံာ်လီၤဒု, တဘျီဒုဒီး အဝဲတဲဝဲဒၣ်န့ၣ်, တဲဝဲဒၣ်, မ့ၢ်ကဲန့ၣ်တခီဒုဒီး သးကအိၣ်ဒီးနီၢ်တသီခံသီလီၤ. တသီခံသီလီၤဒု ဒီးသးဆိးက့မ့ၢ်တကိးညါတခီဒုဒီး သးကက့ၤလီၤအိၣ်ဝဲလၢဒူပူၤသဝီပူၤယါနီၤ. ဒီးဖဲလီၤဒုဒီး မ့မ့ၢ်လၢအဖိတခီဒု အတၢ်ပျၢ်လိာ်ယလီၤနီၤ. တုၤမ့ၢ်လၢအဖိပျၢ်လိာ်လီၤဒုဒီး အဝဲက့ၤအိၣ်ဝဲဒၣ်ဖဲအဟံၣ်တဖျၢၣ်နီၤ, အဟံၣ်ဃးနါတဖျၢၣ်န့ၣ်, က့ၤအိၣ်ဝဲဖဲအဟံၣ်တဖျၢၣ်န့ၣ်, အိၣ်ဝဲသနာ်က့တခီဒုဒီး အဝဲဒုအိၣ်တဆူၣ်အိၣ်တချ့ ဒီးတကးဒံးဘၣ်န့ၣ်ဒုဒီး အဝဲဒုလဲၤပှ့ၤအီၣ်ဝဲဒၣ်ကသံၣ်နီၤ, လဲၤပှ့ၤအီၣ်ဝဲဒၣ်ကသံၣ်ဒီး ဟဲက့ၤအီၣ်ဒီးအတၢ်န့ၣ်ကိးညါတဂီၤဂီၤ, နးထီၣ်တနဂီၤဂီၤနီၤ, အတၢ်န့ၣ်တပိာ်မးလၢၤဘၣ်နၤဧၢ. သနာ်က့ခီဖျိလၢ အဝဲဂံၢ်ဆံးဘါစၢ်လီၤဒု ဒ်သိး အတၢ်အိၣ်ဆူၣ်အိၣ်ချ့တဂ့ၤဘၣ်လီၤဒုဒီး အဂံၢ်စၢ်လီၤလံမးနီၤ, အဂံၢ်စၢ်လီၤအဃိန့ၣ်ဒုဒီး ဒ်သိး တဲမူးတဲပြဲၢ်တၢ်အၢတၢ်သီတၢ်ဝံတၢ်နါသ့ၣ်တဖၣ်န့ၣ်ဒုဘၣ်ဒီးဒု အဝဲ လီၤဒုးအီၤန့ၢ်ထီၣ်ကဲးကဲးလံ. ဒီးဖဲန့ၣ်ဆၢကတီၢ်လီၤဒုဒီး အတၢ်န့ၣ်ဒု ဖဲဖံသးပှၢ်န့ၣ်ဒု အဝဲမံဝဲဆၢကတီၢ်န့ၣ်, အဝဲမံလီၤဒုဒီး ဖဲလီၤဒု တၢ်လဲၤထီၣ်ဝဲဒၣ်လၢအဟံၣ်ပူၤန့ၣ်နီၤ, ဖံသးပှၢ်န့ၣ် အဝဲတဲဝဲဒၣ်န့ၣ်, တချုးလၢဖံသးပှၢ်န့ၣ် အသံအဝဲတဲဘၣ်ဝဲဒၣ်န့ၣ်သုနီၤ. ဒီးဖဲလီၤဒုဒီး ဖံသးပှၢ်န့ၣ်ဒုဒီး အဝဲမံလီၤဒု ဒ်သိးတၢ်ဆိးက့အီၣ်ယဲ, တၢ်ဆိးက့အီၣ်ဘၣ်အဂံၢ်အီၣ်ဒီးစၢ်ဘၣ်လီၤဒု အိၣ်ဘၣ်အီၤဒီးတဂၤယဲလီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲနၢ်ဟူဝဲတၢ်လဲၤထီၣ်လီၤဒု ဒ်သိးတၢ်ဟဲတွံၢ်လီၤက့ၤအယၣ်န့ၣ်ရဲကနၤနီၤ. တၢ်ဟဲတွံၢ်လီၤက့ၤအယၣ်ရဲကနၤလီၤဒုဒီး ဖဲလီၤဒုဒီး အဝဲကၠီထီၣ်ဝဲဒၣ်မဲာ်န့ၣ်နၤ. တုၤမ့ၢ်လၢအဝဲကၠီထီၣ်ဝဲဒၣ်မဲာ်လီၤဒု တဘျီဒုဒီး အဝဲထံၣ်ဝဲဒၣ် အယၣ်န့ၣ်ဒု ဒ်သိးပှၤထုးလီၤအီၤယလီၤ. တကးဒံးဘၣ်န့ၣ်ဒုဒီး အဝဲကွၢ်လီၤဝဲဒၣ်လၢဃီထံးခိၣ်န့ၣ်ဒုဒီး ပှၤက့ၤလီၤဝဲဒၣ် တကိးတကိးတကိးဖျါဝဲဒၣ်တဂၤနီၤ. ဒီးဖဲလီၤဒုဒီး အဝဲဒု နီၣ်ထီၣ်သးဘျီဒုဒီး အဝဲကရီဘၣ်ဝဲဒၣ်န့ၣ်နၤ. ကရီဘၣ်လီၤဒုဒီး ဒ်သိးနဲၣ်ဝဲဒၣ်အပူၤကျဲလၢအဂ့ၤန့ၣ်အသိး လၢအဝဲတၢ်စူၢ်တၢ်နာ်အသိးန့ၣ်. ဒီးဖဲလီၤဒုဒီး တုၤမ့ၢ်လၢအဝဲဘါတၢ်ဝံၤလီၤဒု အဝဲက့ၤမံနီၤကဒါဒီး က့ၤမံနီၤကဒါဒီးဘျီဒုဒီး အတၢ်န့ၣ်ဘူးထီၣ်ဝဲဒၣ်လၢမုၢ်ကဝါနီၤ. ဘူးထီၣ်ဝဲဒၣ်မုၢ်ကဝါလီၤဒုဒီး ဒ်သိး ပှၤဟဲထီၣ်ဒီးဝဲဒၣ်လၢအဃီန့ၣ် သီၣ်ဒီးကြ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 းတဂၤလီၤဒု တဘျီဒု အဝဲနၢ်ဟူဝဲနီၤ တၢ်အဝဲအိၣ်တဆူၣ်အါအါယံဘၣ်ဒီး အအိၣ်တဆူၣ်အါအါဘၣ်တကးဒံးဘၣ်န့ၣ်ဒုဒီး အသးဒီးပှၢ်လီၤဒု အတၢ်မံတၢ်ဂဲၤအီၤဒီးကယံ ဒီးဖဲလီၤဒုဒီး အဝဲနၢ်ဟူဒီးဝဲဒၣ် ပှၤဟဲထီၣ်သီၣ်ဝဲဒၣ်လၢအဃီ ဒ်သိးဃီလိၤသီၣ်ဝဲဒၣ် ကြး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 လီၤဒု လီၤဒုဒီး အဝဲခိးကနၣ်ဝဲဒၣ်န့ၣ် ခိးကနၣ်ခိးကနၣ်လီၤဒု ဒ်သိးတၢ်ဟဲဆ့ၣ်နီၤဝဲဒၣ်လၢအကပၤန့ၣ်နၤ. ဒ်သိးတၢ်ဟဲဆ့ၣ်နီၤဝဲဒၣ်လၢအကပၤလီၤဒုဒီး အတၢ်တသီၣ်တသဲလၢၤဘၣ်န့ၣ်. ဒီးဖဲလီၤဒုဒီး ဖံသးပှၢ်န့ၣ်ဒု အဝဲအိၣ်ဝဲဒၣ်နီၤ မံနီၤဝဲဒၣ်ဘံဝဲဒၣ်အမဲာ်န့ၣ် တၢ်အိၣ်တဆူၣ်ဘၣ်ပၠးလီၤဒု ဒီးဘံမဲာ်လီၤဒုဒီး တၢ်အိၣ်ဝဲဒၣ်န့ၣ် အိၣ်အိၣ်အိၣ်လီၤဒု တဘျီဒုဒီး တၢ်န့ၣ်ဒု ဒ်သိးတကၠီထီၣ်မဲာ်တကွၢ်ယံဘၣ်နီၤ. သနာ်က့လၢအသးဝဲဟီဒု အအိၣ်ဝဲဒၣ်လၢတၢ်ဘူၣ်တၢ်ဘါပှဲၤပှဲၤယဲမး. ဒီးဖဲန့ၣ်ဆၢကတီၢ်လီၤဒုဒီး အတၢ်န့ၣ်ဒု အတၢ်ဟဲဆ့ၣ်နီၤဝဲဒၣ်တရ့ဖိလီၤဒု ဒ်သိးအတၢ်ကၢထီၣ်ကဒါက့ၤခံသီၣ်ဒီးကြးကြးလီၤဒု အတၢ်က့ၤလီၤဒီးဝဲဒၣ်လၢဃီလိၤန့ၣ်သုနီၤ. ဒီးဖဲလီၤဒုဒီး ဖံသးပှၢ်န့ၣ်ဒု တကနၣ်ဃုယံဘၣ်. အဝဲဒုလၢအသးဝဲဟီဒု အိၣ်ဝဲလၢတၢ်ဘူၣ်တၢ်ဘါတပူၤန့ၣ်နီၤ. ဒီးဖဲလီၤဒုဒီး ဖံသးပှၢ်န့ၣ်ဒု အတၢ်န့ၣ်ဆိးက့ထီၣ်ဝဲဒၣ်နးထီၣ်နးထီၣ်တဘျီဒု အဒံၣ်အဖိအဖိလံၤသ့ၣ်တဖၣ်န့ၣ်ဒုဒီး တၢ်ဟဲကိးက့ၤ ကွဲက့ၤအဝဲအီၤလံနီၤ. ဒီးဖဲလီၤဒုဒီး အတၢ်န့ၣ်ဒု တုၤမ့ၢ်လၢအဒံၣ်အဖိဟဲက့ၤကိးက့ၤ ဟဲက့ၤကွဲက့ၤအီၤလီၤဒုဒီး အတၢ်န့ၣ် ကအိၣ်ဖဲန့ၣ်ဒီးတသီခံသီလီၤဒုဒီး အဝဲက့ၤပိာ်ဝဲဒၣ်အဒံၣ်အဖိခံန့ၣ်နီၤ. က့ၤပိာ်ဝဲဒၣ်အဒံၣ်အဖိခံဒီး က့ၤအိၣ်ဝဲဒၣ်လၢအဒူပူၤသဝီပူၤ ကထီၣ်ဘးဝဲဖဲတနွံခံနွံလီၤနီၤ. ဖံသးပှၢ်န့ၣ်ဒုဒီး အဝဲသံယဲလီၤနီၤ. တုၤမ့ၢ်လၢဖံသးပှၢ်သံလီၤဒု ဘၣ်သ့ၣ်ဒု တၢ်တဲအပိာ်န့ၣ်ဒု ဖံသးပှၢ်န့ၣ်ဒု တလဲၤတက့ၤယံဘၣ် ဘၣ်ဒီးကက့ၤအိၣ်ဖဲအဟံၣ်တဖျၢၣ်ယံလီၤနၤဧၢ. ဒီးတကးဒံးဘၣ်န့ၣ်ဒုဒီး ဖံသးပှၢ်န့ၣ်ဒုဒီး အဝဲသးတလၢာ်ဝဲဒၣ်ဟံၣ်တဖျၢၣ်န့ၣ်ဘၣ်သု. ဒီးဖဲလီၤဒုဒီး တၢ်တဲဝဲဒၣ်ဒု ဖံသးပှၢ်န့ၣ်ဒု ပှၤထံၣ်ဝဲအီၤန့ၣ်သုနီၤ. ဒ်သိးပှၤဟးထီၣ်ဟးလီၤတၢ်ပှၤလၢ ညါညါလံၤလံၤလၢဖံသးပှၢ်တသံဘၣ်န့ၣ်မး ပှၤပျံၤဘၣ်အီၤဖးတဲာ်ဒံးဒီး တုၤမ့ၢ်လၢအဝဲသံဒီးတဘျီဒု တလိၣ်တဲဘၣ်ဟီ ပှၤပျံၤဒိၣ်ထီၣ်ဒီးဝဲန့ၣ် ဒီးတၢ်ဖုပှၢ်ဒုအိၣ်ဝဲဒၣ်တဂၤက့နီၤ. ဒီးတၢ်ဖုပှၢ်တဂၤန့ၣ်တခီဒုဒီး အဝဲဒုဟးဃုလ့အီၣ်ဒ့ၣ်ဆူညါသု တၢ်တၢ်စူၤလီၤပြဲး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 ဆၢကတီၢ်န့ၣ်ဒု အဝဲလဲၤဃုလ့အီၣ်ဒ့ၣ်ဒီး လဲၤဃုလ့ဒီးလၢဖံသးပှၢ်တဂၤန့ၣ် အဟံၣ်ဃးန့ၣ် ဒ်သိးလၢအဟံၣ်မဲာ်ညါလၢအဝဲတကပၤန့ၣ် အိၣ်ဝဲဒၣ်တၢ်ပျီဖိတစဲးက့နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး ဖါတံၢ်တဂၤန့ၣ်ဒု အဝဲလဲၤဃုလ့အီၣ်ဝဲဒ့ၣ်န့ၣ် လဲၤဃုလ့အီၣ်ဝဲဒ့ၣ်လီၤဒုဒီး အတၢ်န့ၣ်ဒ့ၣ်ကိးဒီးကြံးကြးကြံးကြးန့ၣ် အိၣ်အါအိၣ်အါလီၤဒီး ဆိကမိၣ်ဝဲအတၢ်လိၣ်န့ၣ်ဒုး ဟိၣ်ပံၤဒ့ၣ်ဒုးကဘၣ်အိၣ်ဝဲပျၢၤ အဃိန့ၣ်ဒုးကလဲၤဃုလံအီၤဒံး. ဒီးတၢ်ဖါတံၢ်တဂၤန့ၣ်ဒီး တၢ်ဖုပှၢ်တဂၤန့ၣ် တမ့ၢ်လၢ ပှၤလၢ နီၢ်ဆံးဆံးဖိယဘၣ်, ပှၤနီၢ်ဖးဒိၣ်ဖးထီယဲၢ်. ဒီးဖဲလီၤဒုးဒီး အဝဲနၢ်ဟူဝဲဒ့ၣ်ကိးလီၤသီၣ်အူအါအူအါ ဖဲလီၤဒုး ဆိကမိၣ်ဝဲဟိၣ်ပံၤတၢ်တကွဲးဒုး မ့ၢ်လဲၤလဲၤဒုး ကန့ၢ်ဒီဒူၣ်နီၤ, တကးဒံးဘၣ်န့ၣ်ဒုး ဟဲက့ၤကၠီၤဆါဒီး ကန့ၢ်ယလီၤ. ဒီးဖဲလီၤဒုးဒီး အဝဲလဲၤဝဲဒၣ်န့ၣ် အဝဲလဲၤအီၤဒုး တမ့ၢ်လၢအဘူးဒီး ဖံသးပှၢ်ဟံၣ်ဃာ်သံဘၣ်နီၤ. ဒီးအဝဲလဲၤလံဝဲဒၣ်န့ၣ် လဲၤလံ လဲၤလံ လဲၤလံလီၤဒုး ဒီးဖဲန့ၣ်ဘျီဒုးဒီး အဝဲ လဲၤလံဝဲဒၣ်ဘူးထီၣ်ဘူးထီၣ်လီၤဒုးဒီး အတၢ်န့ၣ် နၢ်ဟူဝဲဒၣ်ဒ့ၣ်သ့ၣ်တဖၣ်န့ၣ် အတၢ်က့ၤကိးကဒါက့ၤဝဲဒၣ်လၢ ဖံသးပှၢ်ဟံၣ်လီၢ်လံၤဟံၣ်ဃာ်တတီၤန့ၣ်နၤဧၢ. ဒီးဖဲလီၤဒုးဒီး အဝဲဆိကမိၣ်ဝဲဒီး ကလဲၣ် ဒ့ၣ်တကျါဒီး မုၢ်ဂၢၤကိးလၢတၢ်ပျီလၢတကပၤဒီး တဘျီဒီး အဝဲက့ၤကိးကဒါက့ၤဒီးလၢ ဟံၣ်လီၢ်လံၤဟံၣ်ဃာ်သံဒီးတကပၤဒီး ကကလဲၣ်နၤ. သနာ်က့တခီဒီး ဘၣ်လဲၤဃုလံလီၤ. မ့ၢ်တလဲၤဃုလံဘၣ်ဒီးတကဲဘၣ်. ဒ့ၣ်တကျါဒီးလီၤဃာ်မးလၢဒ့ၣ်လီၤ အါအါဂီၢ်ဂီၢ်န့ၣ်သုနီၤ. ဒီးဆိကမိၣ်ဝဲဒၣ်ဒီး ဒ်သိးမ့ၢ်လဲၤဃုလံဝဲဒီး ကန့ၢ်ဝဲဒၣ်အါအါဂီၢ်ဂီၢ်လီၤဒီး ကက့ၤကၠီၤဆါယၤဝဲနၤ, အဝဲတၢ်တိာ်ဘၣ်ဖးန့ၢ်ဖးကြးယလီၤနၤဧၢ. တဘျီဒုးဒီး ဖဲလီၤဒုးဒီး အဝဲဟးလံဝဲဒၣ်န့ၣ် လဲၤဃီလံ လဲၤဃီလံလီၤဒီး အတၢ်န့ၣ်ဒုး ဘူးညီဝဲဒၣ်လၢ ဖံသးပှၢ်ဟံၣ်ဃာ်ဟံၣ်လီၢ်လံၤတီၤန့ၣ်နၤ. တုၤမ့ၢ်လၢအဝဲလဲၤဃီၤတုၤဖဲလီၤဒုး အဝဲဟးလံဝဲဒၣ်န့ၣ် ဟးလံဟးလံလီၤဒုးဒီး ဖဲန့ၣ်ဆၢကတီၢ်လီၤဒုး ဒ်သိးလၢ ဖံသးပှၢ်အဟံၣ်မဲာ်ညါတတီၤန့ၣ်သုနီၤ. ဒီးအဝဲထံၣ်ဝဲဒၣ်လၢဖံသးပှၢ်ဆၢထၢၣ်န့ၣ် ပှၤတဘျီဒုး ဖုပှၢ်ဒိၣ်ဒုး တၢ်နီၢ်ဒိၣ်နီၢ်ထီညါက့ၤက့ၤပျံၤတၢ်က့နီၤ ထံၣ်တၢ်လီၤတၢ်ကါန့ၣ်ဘျီဒုး တဘျီဒုးဒီး အဝဲဃၣ်ကဒါခိၣ်လီၤဒုး အဝဲက့ၤကဒါလၢအလီၢ်ခံ ဒီးတုၤမ့ၢ်ဖါတံၢ်တဂၤန့ၣ်ဒုး အဝဲဃၣ်ကဒါအခိၣ်က့ၤလၢအလီၢ်ခံတဘျီဒုး ဖဲလီၤဒုး အဝဲဆိကမိၣ်ထီၣ်က့ၤလီၤ. ဘၣ်မနုၤအဃိလဲၣ်န့ၣ် အဝဲ ဒ်သိးသူၣ်ပျံၤသးပျံၤတၢ်ဒီး ဟဲအိၣ်ထီၣ်က့ၤလီၤနီၤ. ဒီးတၢ်န့ၣ်က့ၤက့ၤက့ၤလီၤဒုး ကွၢ်လီၤလီၢ်ခံတဘူၣ်ဝဲဒၣ်နီၤ တထံၣ်ထံၣ်ဘၣ်. ကွၢ်လီၤဝဲဒၣ်လီၢ်ခံတဘူၣ်ဘၣ်တဘျီဒီး ဖဲလီၤဒုး အဝဲခီ ဒ်သိးဟးချ့ထီၣ်ခီၣ်န့ၣ်သုနီၤ ခါထီၣ်ခီၣ်လီၤ အဝဲဟးချ့ထီၣ်လီၤဒုး အဝဲက့ၤကရီဝဲဒၣ်န့ၣ် က့ၤက့ၤက့ၤလီၤဒုးဒီး အဝဲက့ၤတုၤကဒါဒီးဖဲ တၢ်ပျီဖိလၢဒ့ၣ်လီၤကိးဝဲဒၣ် အူအါအူအါ တၢ်ပျီဖိတဘ့ၣ်န့ၣ်နီၤ က့ၤတုၤဖဲလီၤဒုးဒီး အဝဲနၢ်ဟူဝဲဒၣ်ဒ့ၣ်ကိးသီၣ်နၤဧၢ, နၢ်ဟူဝဲဒၣ်ဒ့ၣ်ကိးသီၣ်သနာ်က့ဒုး အဝဲတတၢၢ်နုာ်လီၤလၢသူၣ်ပူၤသးပူၤဘၣ် တၢ်အဝဲသ့ၣ်ညါဝဲလၢအဝဲပျံၤထီၣ်တၢ်လံနီၤ. ဘၣ်မနုၤအဃိလဲၣ် ခီဖျိလၢ အဝဲထံၣ်ဝဲဒၣ်ဖံသးပှၢ်တဂၤန့ၣ် အတၢ်ဆၢလၢအဟံၣ်ကပၤအဃိန့ၣ်ဒုး အဝဲဒ်သိးထံၣ်အမှံဝဲန့ၣ်က့လီၤနၤ. ဒီးဖဲလီၤဒုးဒီး ထံၣ်အမှံဝဲလီၤဒုးဒီး တကးဒံးဘၣ်န့ၣ်ဒုး အနီၢ်ပိာ်ခွါသနာ်က့အသးန့ၣ်ပျံၤတၢ်က့နီၤ. ဒီးဖဲလီၤအဝဲကရီဟဲက့ၤဝဲဒၣ်န့ၣ် အဝဲက့ၤက့ၤက့ၤလီၤဒုး အဝဲက့ၤတုၤလီၤဝဲဒၣ်လၢအဟံၣ်န့ၣ်နီၤ. က့ၤတုၤလၢအဟံၣ်တဘျီဒုး ဖဲန့ၣ်ဆၢကတီၢ်လီၤဒုးဒီး အမါဒုးတမံတက့ၢ်ဘၣ်နၤ. အမါတမံဘၣ်လီၤဒုး အမါသံကွၢ်ဝဲန့ၣ် အမါတဲအီၤဒီး ဖုပှၢ်, နလဲၤလံအီၤဒ့ၣ်ဒီးဟါညါဒီး နဟဲက့ၤဆိဒၣ်လံ. အါ တဲဝဲဒၣ် ဘၣ်ဟဲက့ၤဆိဝဲသု တဲဝဲဒၣ်. ဒီးဖဲလီၤဒုးဒီး အမါန့ၣ် အတၢ်တဲအီၤန့ၣ် ဒီးနလဲၤလံအီၤဒ့ၣ်ဒီးန့ၢ်ပှဲၤဘ့ၣ်ညါလဲၣ်နၤ, နဟဲက့ၤဆိမးဒီးဘၢဘၢညါဒီးဒ့ၣ်လီၤဒ့ၣ်ကိးသီၣ်ဂ့ၤမးဒီး ဒီးဖဲလီၤဒုးဒီး အဝဲတဲဒၣ်အမါန့ၣ် ဟါ ဒ့ၣ်ကိးသီၣ်ဒၣ်ဝဲ တဲဝဲ သးဃုလံအီၤဒ့ၣ်ဃုလံအီၤဃးတမုာ်လီၤဘၣ် တဲဝဲ. တဘျီဒီး ဖဲလီၤဒုးဒီး အဝဲ အမါသနာ်က့ဘၣ်ဒီးအတၢ်န့ၣ်ဒုး တၢ်သံကွၢ်ကအါယ့ၣ် ဖဲလီၤဒုးဒီး အမါန့ၣ်သံကွၢ်ဖျၢၣ်ဖျၢၣ်ဖျၢၣ်လီၤဒုး အဝဲဒုးအါဖျၢၣ်အါဖျၢၣ်လီၤဒုးဒီး အဝဲ ဒ်သိးတဲပျးန့ၢ်ဝဲဒၣ်အမါန့ၣ် တဲဒၣ်မုၢ်ပှၢ်ဧၢ တဲဝဲ, တလိၣ်ကးဝ့ၤကးဝီၤတၢ်တဂ့ၤတဲ, ဘၣ်မနုၤအဃိလဲၣ်န့ၣ်တဲ တၢ်လဲၤလံအီၤဒ့ၣ်တဟါညါဒီး လၢတၢ်ပျီဖိတဘ့ၣ်န့ၣ်ဒီး ဒ့ၣ်ဒီးလီၤကိးမးသီၣ်အူအါအူအါဒီး တၢ်ဆိကမိၣ်ဒီးဟိၣ်ပံၤ ဒီးဃုလံအီၤဒီးကဘၣ်ယမ့ၢ်နီၤ, တကးဒံးဘၣ်ဒုးမ့ၢ်န့ၢ်ဒုးက့ၤဆါပျၢ်နၤ, တၢ်တီတၢ်ဒုးဖးဒိၣ်က့မ့ၢ်နီၤ, ဒ်သိးတီလီၤဘၣ်ဒုး ဖးန့ၢ်ဖးကြၢးလီၤ. သနာ်က့တခီဒုးဒီး တုၤမ့ၢ်လၢလဲၤလီၤဒုး ဒ့ၣ်တကျါန့ၣ် က့ၤစံၣ်ကိးကဒါဒီးလၢ ဟံၣ်ဃာ်သံဟံၣ်လီၢ်လံၤဖံသးပှၢ်တဂၤန့ၣ် အိၣ်တဖျၢၣ်န့ၣ်တဲဝဲ, ဒီးတၢ်ဆိကမိၣ်ဒုး ဒီး တဘၣ်တၢ်နီတမံၤမံၤဘၣ်, သးဝဲတခီဒုးဒီး သးလဲၤဝဲဒၣ်န့ၣ် သးလဲၤဃုလ့ဃုလ့တဲဝဲ, ဘၣ်ဆဲးတဲလၢဖံသးပှၢ်ဟံၣ်ခိၣ်ထံးန့ၣ်တဲ, သးထံၣ်လၢဖံသးပှၢ်အိၣ်ဆၢထၢၣ်သး ဆၢထၢၣ်ဝဲဒၣ်စိၣ်တ့ကနၤထံၣ်တဲ, သးလ့အီၤထံၣ်သးဖုးသံပျီၢ်သံသးကလၤကဟးမးတဲ, အဃိန့ၣ် သးတမၤဃုာ်လီၤဘၣ်တဲဝဲ, သးဟဲက့ၤမးတဘျီဃီမး သးအီၣ်ဒ့ၣ်အီၣ်ညၣ်တဘှံးလီၤဘၣ်တဲ, ဒီးဖဲလီၤဒုးဒီး မ့မ့ၢ်အမါတခီဒုး အဝဲတဲဝဲဒၣ်ဝဲန့ၣ် ဖုပှၢ်တဲ, မ့ၢ်အမ့ၢ်နီၢ်ကီၢ်ယၤန့ၣ်, အါ တမ့ၢ်လီၤကလဲၣ်, ယတလံၣ်အီၣ်နၤဘၣ်တဲဝဲ, ယတဲနၤန့ၣ် တၢ်မ့ၢ်တၢ်တီလီၤ, နမ့ၢ်တနာ်ဘၣ်ဟီဒုး နလဲၤကွၢ်ကွၢ်တထံၣ်, ပှၢ်ဖဲလီၤဒုဒီး အမါတဲအီၤ အါ ပလဲၤဘူၣ်ဝဲလဲၣ် တၢ်ဖံသးပှၢ်အိၣ်ဒံးမး, ဖံသးပှၢ်တသံဒံးဘၣ်မး ပလဲၤတဘူၣ်နီတဘျီဘျီ ပှၤဟံၣ်တဖျၢၣ်န့ၣ် တၢ်လီၤတၢ် တၢ်လီၤတၢ်မံၤဒိၣ်မံၤထီဒီး နမၢဒီးလၢလၢပလဲၤခဲခါဒီး ခွံတၤလၢ်ယၤနီၤ. ပှၢ်ဖဲလီၤဒု အဝဲမါတဲအီၤဒ်လီၤဒု အဝဲတဲဒၣ် အဃိန့ၣ် နၤအီၣ်ယၤ, ယတလံၣ်အီၣ်နၤဘၣ်တဲဝဲ. အဃိန့ၣ် ယဟဲက့ၤန့ၣ် တၢ်တပာ်ဝဲနီတမံၤမံၤဧါ, ဒ့ၣ်တဘ့ၣ်မးတပာ်ဘၣ်, ညၣ်တဘိမးတပာ်ဘၣ်, ခီဖျိလၢယထံၣ်တၢ်ဒ်န့ၣ်အဃိန့ၣ် ယတလီကီဒ့ၣ်လီကီညၣ်လီၤဘၣ်အဃိန့ၣ် ယဟဲက့ၤတဘျီဃီလီၤ. ဒီးဖဲလီၤဒုဒီး အမါန့ၣ်တကးထီကး ဒ်သိးကးပူၤကးပူၤလီၤယဘၣ်မးနီၤ. တဘျီဒီး ဖဲလီၤဒု တုၤမ့ၢ်လၢအမါတကးပ့ၤကးပှၤလီၤဒု ဖဲလီၤအမါတဲဝဲန့ၣ် အံၤဒုဒီးမ့ၢ်ယဲ ပအီၣ်မ့ၤအီၤ တၢ်မုၢ်ဟါဖးယီၤလံမးနီၤ. မုၢ်ဟါယီၤမုၢ်နၤခီဆၢကတီၢ်လံ. ဒီးဖဲလီၤဒု အဝဲတဲဝဲဒၣ်န့ၣ် ဒီးအီၣ်ဒီးအီယၤနီၤ. ဒီးဖဲလီၤဒု အဝဲသ့ၣ်အီၣ်ဝဲဒၣ်မ့ၤန့ၣ် ဒီးမိၢ်ဝၤခံဂၤန့ၣ် အီၣ်မ့ၤလီၤဒု တုၤမ့ၢ်လၢအဝဲသ့ၣ်မံက့ၤဆၢထၢၣ်မုၢ်ဝါထီၣ်တဘျီဒု ပှၤ ဖါတံၢ်တဂၤန့ၣ်ဒု အဝဲဟးကၠီညါလီၤလံနၤဧၢ, ဟးတဲလီၤလံ, ဖံသးပှၢ်ဟံၣ်ဒုတၢ်လီၤတၢ်, ဖံသးပှၢ်န့ၣ်ဒု အတစိၤတလဲၤတက့ၤဘၣ် အိၣ်ဖဲဖဲဟံၣ်လီၤနီၤ. ပှၤဟးတဲဟးတဲလီၤဒု ဖဲလီၤဒုဒီး အတၢ်န့ၣ်ဒု ဒ်သိးတဝီပူၤသ့ၣ်မနၤ တဝီအကပိာ်ကပၤသ့ၣ်မးနီၤ. ဘၣ်မနုၤအဃိလဲၣ် တၢ်အသဝီတဖျၢၣ်န့ၣ်ဒု ဒ်သိး အကပိာ်ကပၤ ဒ်သိးစ့ပျီကပၤန့ၣ်ဒုနီၤ သဝီဃၢၤလီၤ. သနာ်က့တခီဒုဒီး ပှၤဟံၣ်န့ၣ်အိၣ်ဝးဝးဝ့ၢ်ဝ့ၢ်လီၤ. သနာ်က့တခီဒု အိၣ်ဝးဝးဝ့ၢ်ဝ့ၢ်ထဲလဲၣ်ထဲလဲၣ်အိၣ်န့ၣ်ဒုနီၤ. မ့မ့ၢ်လၢဖံသးပှၢ်တဂၤဟံၣ်အီၤဒု ပှၤဟံၣ်တအိၣ်ဘူးလီၤဘၣ်. ပှၤဟံၣ်အိၣ်ကၠီၤစုၤဝဲဖးယံၤလီၤ. ဒီးဖဲလီၤဒုဒီး မ့မ့ၢ်လၢဒ်သိးပှၤဟံၣ်ခိၣ်ဟံၣ်ဃၢသ့ၣ်တဖၣ်န့ၣ်ခီဒီး အဝဲနၢ်ဟူလၢဖါတံၢ်တဂၤအံၤတဲလီၤဒု ပှၤနာ်အီၤတနီၤ ပှၤတနာ်အီၤတနီၤနီၤ. မ့မ့ၢ်လၢအဒ့ၣ်အဖိဖံသးပှၢ်တဂၤန့ၣ် အဒ့ၣ်ဖိန့ၣ်ဒုနီၤ အဝဲတအဲၣ်နာ်အီၤဒိၣ်ဒိၣ်ဘၣ်. ဘၣ်မနုၤအဃိလဲၣ် တၢ်အဝဲ အမိၢ်သံန့ၣ်ဒု မၤဘူၣ်ထီၣ်ဝဲဒၣ်ကကနၤနၤနီၤ ကိးဘါန့ၢ်ဝဲတၢ် ဂ့ၤဂ့ၤဝါဝါ မၤဘူၣ်ထီၣ်ဝဲဒၣ်ဒ်သိးဝဲ အလုၢ်အလၢ်အိၣ်အသိးန့ၣ်ဒု အဝဲမၤဝဲဒၣ်ဂ့ၤဂ့ၤဝါဝါကကနၤနၤလီၤ. သနာ်က့တခီဒီး အဝဲနၢ်ဟူလၢဖါတံၢ်တဂၤအံၤအတဲအဃိန့ၣ်ဒု အဝဲအတၢ်နာ်အီၤန့ၣ် တအဲၣ်အိၣ်အါအါဘၣ်. ဒီးဖဲလီၤဒုဒီး အဝဲတဲဝဲဒၣ်လၢလၢပှၤတဲဟးဂီၤဝဲဒၣ် အမိၢ်န့ၣ်ဒုနီၤ. ဒီးဖဲလီၤဒု တုၤမ့ၢ်လၢအဝဲတဲဒ်လီၤဒု ပှၤ ယံာ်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 ဒ်သိးပှၤဟးတဲအါထီၣ်အါထီၣ်ဘျီဒု ပှၤမ့မ့ၢ်ဖံသးပှၢ် အဒ့ၣ်အဖိကျါန့ၣ် ဟဲဝဲဒၣ်လၢဖါတံၢ်တဂၤန့ၣ်အိၣ်န့ၣ် ဟဲဝဲတဘျီဒုဒီး အဝဲဒု ဟဲသံကွၢ်ဒၣ်ဖါတံၢ်တဂၤန့ၣ်နီၤ. အဝဲတဲဒၣ် ဒီးဒိၣ်ဖုတဲဝဲ ယနၢ်ဟူလၢလၢ နဟးတဲထီတဲလီၤ ကဲဒၣ်ယမိၢ်န့ၣ် အိၣ်ဝဲဖဲဟံၣ်ဃာ်သံဟံၣ်လီၢ်လံၤန့ၣ် ဒီးနထံၣ်အီၤမ့ၢ် နဟးတဲကြီတဲကျါယၤန့ၣ် ဘၣ်မနုၤလဲၣ် တဂ့ၤတဝါဘၣ်မးနီၤ. မ့မ့ၢ်ဖါတံၢ်တဂၤန့ၣ်ဒု လံတက့ၢ်လီၤ. အဝဲဒုတၢ်ထံၣ်ဝဲဒီးတဲဝဲတထံၣ်ဝဲန့ၣ်နီၤ. တဘျီဒု အဝဲကွၢ်ဝဲဒၣ်ပှၤဖံသးပှၢ်တဂၤန့ၣ် အဒ့ၣ်အဖိမဲာ်လီၤဒု အဝဲတဲဝဲဒၣ်န့ၣ် အဒိၣ်ဖုတဲ ယတဲသု သုမ့ၢ်နာ်အီၤဒီးနာ်အီၤ သုမ့ၢ်တနာ်အီၤဘၣ်န့ၣ်ဒု ကွၢ်လၢသုကစၢ်လီၤတဲ သနာ်က့တခီဒု သးထံၣ်ဒုသးမဲာ်လီၤတဲဝဲ ဒီးနမိၢ်န့ၣ်ဒု အဝဲအိၣ်ဖဲဟံၣ်ဃာ်သံန့ၣ်နီၤ. ဒီးဖဲလီၤဒုဒီး တုၤမ့ၢ်လၢလၢဖါတံၢ်တဂၤန့ၣ် အဝဲတဲဝဲဒၣ်ဒု တနံၤအ့နံၤအဲ တနံၤတိနံၤတဲဘၣ်ခါတံၢ်တံၢ်လီၤ. အဝဲတဲဒၣ်ဒီးတၢ်ထံၣ်ဝဲနီၢ်ကီၢ်ဒီး အဝဲတဲဝဲနီၢ်ကီၢ်ယဲန့ၣ်နီၤ. ဒီးဖဲလီၤဒုဒီး တုၤမ့ၢ်လၢလၢအဝဲဒု တဲဝဲဒၣ်ခါတံၢ်တံၢ်အီၤဒီးတနံၤအ့ယံၤဘၣ်လီၤဒု ပှၢ်ဖဲလီၤဒုဒီး ဖံသးပှၢ်အဒ့ၣ်အဖိလီၤန့ၣ်အီၤဒု ကၠီၣ်ထံလီၤသးစဲးဖိနၤဧၢ, ကၠီၣ်ထံလီၤသးလီၤဒု ဆိကမိၣ်ဝဲတၢ်အံၤဒု မ့ၢ်မ့ၢ်ယၤ သနာ်က့တခီဒီး အတၢ်နာ်အီၤတအိၣ်အဲၣ်ဒိၣ်ဒိၣ်ဘၣ်. ခီဖျိလၢအဝဲဖံသးပှၢ်န့ၣ် တၢ်သံခါဒု အဝဲမၤဘူၣ်ထီၣ်န့ၢ်ဝဲဒၣ်အပူၤအကျဲကကနၤနၤနီၤ. ဘၣ်မနုၤအဃိလၢအဝဲ ပှၤဘၣ်ထံၣ်အီၤဖဲဟံၣ်ဃာ်သံန့ၣ်လဲၣ်, ဟံၣ်ဃာ်သံန့ၣ် ပှၤတကြၢးထံၣ်လီၤဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢအဖိခွါဒ်သိးဖံသးပှၢ်အဖိခွါ အဝဲၢ်ကိတဂၤန့ၣ်သုနီၤ, အဝဲဒုတနာ်ဝဲဘၣ် လၢအမိၢ်န့ၣ် ဟဲက့ၤအိၣ်ဝဲဖဲဟံၣ်တဖျၢၣ်န့ၣ်အဃိန့ၣ်ဒု တုၤမ့ၢ်လၢအဝဲတနာ်ဝဲဘၣ်လီၤဒုဒီး တၢ်န့ၣ်ဒု အီသံးအီၤဒီးဆူၣ်ယဲနီၤ, ဖံသးပှၢ်အဖိခွါဝဲၢ်ကိန့ၣ် အီသံးဆူၣ်လီၤဒုဒီး တၢ်န့ၣ်ဒု ဆိကမိၣ်ဝဲဒၣ် ပှၤတဲလၢအမိၢ်ဒု ဒ်သိးတစိၤတလဲၤတက့ၤနီတကၠိကၠိဘၣ်မး, အဃိန့ၣ်ဒုဒီး မ့မ့ၢ်တမ့ၢ်ဒု ကစၢ်စကွၢ်ထံၣ်, ဒီးမ့ၢ်တမ့ၢ်ဘၣ်ဒု မ့ၢ်ဝဲပှၤကးကီလီၤ, ပှၤတဲဟးဂီၤဝဲဒၣ်အမိၢ်န့ၣ်သုနီၤ. သနာ်က့မ့မ့ၢ်တခီဒု မၤတဘၣ်ဘၣ်, ကဘၣ်စဲးမၤဘူၣ်အီၤလီၤ. ဒီးဖဲလီၤဒုဒီး အဝဲအီသံးမူလီၤဒု တၢ်တဘျီန့ၣ်ဒု လါပှဲၤယဲနီၤ. လါပှဲၤလီၤဒု လါသံလါပှဲၤလါပှဲၤပှၢ်ဒု အါတက့ၢ်လၢဒ်သိး ပှၤမ့ၢ်သံန့ၣ်ဒု ပှၤထံၣ်ဝဲဒၣ်အဝီၤထီၣ်ဝီၤလီၤန့ၣ် အါကတၢၢ်လီၤ. ဒီးဖဲန့ၣ်ဆၢကတီၢ်လီၤဒုဒီး တုၤမ့ၢ်လါပှဲၤပှၢ် လါသံလါပှဲၤလါပှဲၤပှၢ်လီၤဒု မ့မ့ၢ်လၢအဖိခွါဝဲၢ်ကိအတၢ်အီသံးတဂၤန့ၣ်ဒု အီသံးအီၤဒု တၢ်တဟါန့ၣ် တမ့ၢ်အီသံးလၢလီၤလူလီၤဘျၢယဘၣ်. အီဝဲဒုအီဝဲနီၤ, အီဝဲဒီးစဲးတမှဲယလီၤ, အီဝဲဖဲထိၣ်ဘၣ်ကၠီၤဘၣ်အီတိၢ်ထံတိၢ်နီၣ်သးဘၣ်န့ၣ်က့လီၤနၤ တၢ်တဟါန့ၣ်ဒု. ဒီးဖဲဆၢကတီၢ်လီၤဒု အဝဲအီဝဲဝံၤလီၤဒု ဆိကမိၣ်ဒၣ်ကလဲၤဝဲစ့ၢ်ကီးလၢအမိၢ် အဟံၣ်ဃာ်သံန့ၣ် မ့မ့ၢ်တမ့ၢ်ဧါနီၤ, ဒီးမူထီၣ်ကဲကဲကဲလီၤဒီး အဝဲဘူၣ်တၢ်က့ၤလၢအကျီန့ၣ်, ဒီးဖဲန့ၣ်ဆၢကတီၢ်လီၤဒီး တၢ်ဒ်သိးလါသံလါပှ့ၤလီၤဒီး ပှၤလဲၤလၢ တၢ်ဘူၣ်တၢ်ဘါလီၤယါနီၤ, လၢကၠီလၢဖၠၣ်သ့ၣ်မနုၤန့ၣ် ပှၤလဲၤဘူၣ်ပှၤလဲၤဘါပှၤလဲၤ ဒ်သိးပှၤလဲၤကွၢ်ပှဲၤသ့ၣ်မနုၤန့ၣ်, ဒီးဖဲလီၤဒုဒီး အဝဲဒုတလဲၤဘၣ် လၢကၠီဖၠၣ်, အဝဲပိာ်တရံးထီၣ်ကျဲလၢ အမိၢ်ဟံၣ်ဃာ်သံတကပၤလီၤဒီး အဝဲလဲၤထီၣ်ဝဲဒၣ်လၢ ဒ်သိးပှၢ်တကပၤန့ၣ်လီၤနီၤ. အဝဲလဲၤလီၤဒုဒီး အဝဲလဲၤခီဒုဒီး ဒ်သိးအဝဲမူၤယ့ၣ်နီၤ, မူၤအီၤဒုတမ့ၢ်မူၤဒိၣ်ဒိၣ်ဒိၣ်ယ့ၣ်ဘၣ်, လဲၤဒုနီၣ်တၢ်သးကၠီကဒီလီၤ. ဒီးအဝဲလဲၤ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 မၤလီၤလီၤ မ့ၣ်အူတဖျၢၣ်နၤဧၢ, ဒ်သိးဒၤမံန့ၣ် လဲၤကျီၢ်ထီၣ်ဝဲဒၣ်လၢအခိၣ်လိၤဒ်သိးစပီၣ်လဲၣ်န့ၣ်သုနီၤ, ဒၤမံပှၤပိာ် ဒ်သိး ပှၤမၤထီၣ်လၢပှၤခိၣ်သၣ်ဃ့လိၤလီၤဒီး အကစၢ်လ့သးလီၤ. ပှၤမ့ၢ်အိးထီၣ်ပာ်လီၤဒီး အဝဲလ့တၢ်န့ၣ်နီၤ. သနာ်က့တခီတၢ်တနၤန့ၣ်ဒုး လၤကပီၤယ့ၣ်လီၤနၤ. ဖဲန့ၣ်ဆၢကတီၢ်လီၤဒုဒီး အဝဲလဲၤဝဲဒၣ်န့ၣ် အဝဲလဲၤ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 လီၤဒုး အဝဲလဲၤဘူးဝဲဒၣ်လၢအမိၢ်ဟံၣ်ဃာ်သံန့ၣ်နၤ, လဲၤဝဲဒၣ်ဒုး လ့ကွၢ်ဝဲဒၣ်တၢ်ခိတၢ်ဃၢၤတၢ်ကပိာ်တၢ်ကပၤ တပှီၤကပံာ်တၢ်ပှီၤပၤ, အဝဲတထံၣ်တၢ်နီတမံၤယ့ၣ်ဘၣ်နၤဧၢ, တထံၣ်တၢ်နီတမံၤမံၤလီၤဒုး အဝဲဆိကမိၣ်လီၤသးန့ၣ် ပှၤသ့ၣ်ရဲၣ်ဒုး တဲဟးဂီၤယမိၢ်လီၤ. အဝဲဒုး ယကက့ၤအီၣ်လီၤလီၤနီၤ, ပှၤသးပူၤန့ၣ်အိၣ်ဒ်န့ၣ်ဒ်လီၤနီၤ. ဒီးဖဲလီၤဒုဒီး အဝဲလဲၤဝဲဒၣ်ဘူးထီၣ်ဘူးထီၣ်လီၤဒုး လဲၤဆ့ၣ်နီၤဝဲဒၣ်လၢ ဒ်သိး အမိၢ်ဟံၣ်ဃာ်သံပူၤန့ၣ်, ဒုးလဲၤဆ့ၣ်နီၤဝဲလီၤဒုး လဲၤဆ့ၣ်နီၤတၢ်န့ၣ် ဆ့ၣ်နီၤဝဲဒီး ကဘၣ်ဖဲဃီထံးခိၣ်န့ၣ်ဧါသု တၢ်တဲအပိၢ်န့ၣ်ဒုးနီၤ. ဒီးဆ့ၣ်နီၤဝဲဒၣ်အိၣ်ဝဲဒၣ်န့ၣ် တၢ်လၤကပီၤဒီး ဒီးအတၢ်န့ၣ်ဒုးဒီး အိၣ်အိၣ်အိၣ်လီၤတရံးဖိလီၤဒုး ဒ်သိးလၢ ဒ်သိး အဟံၣ်ကပၤလီၢ်ခံတကပၤနီၤ, ပှၤဟဲတီၢ်သီၣ်ဝဲဒၣ်တၢ်ကပၤ ဘၣ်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  ဘၣ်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 , ပှၤဖဲလီၤဒုးဒီး အဝဲစံၣ်လီၤဝဲဒၣ်ယ့ၣ်နီၤ, တၢ်တအီၣ်သ့အါဘၣ်ယၤလီၤ အနီၢ်သးယ့ၣ်နီၤ. ဒီးအဝဲစံၣ်လီၤကရီဝဲဒၣ်, စံၣ်လီၤကရီလီၤဒုး လ့ကွၢ်ဝဲဒၣ်န့ၣ်, အဝဲလ့ကွၢ်ဝဲဒၣ်ဒ်သိးလ့ကွၢ်ဝဲဒၣ်လၢ ဟံၣ်ဖီလာ်န့ၣ်သုနီၤ, လ့ကွၢ်လီၤဒုး အဝဲထံၣ်ဒၣ်လၢပှၤခီၣ်န့ၣ် အဆၢထီၣ်ဝဲဒၣ်န့ၣ်သုနီၤ, သနာ်က့ပှၤခိၣ်တကုာ်အီၤဒုးဒီး အဝဲတထံၣ်က့ဘၣ်. အဝဲလ့ကွၢ်လ့ကွၢ်လီၤဒုးဒီး အဝဲထံၣ်ဝဲဒၣ်လၢပှၤခီၣ်ဆၢထီၣ်ဝဲဒၣ်လၢ ဒ်သိးဟံၣ်ဖီလာ်န့ၣ်, ဒီးအဆၢထီၣ် ဒ်သိးလၢပှၤဟံၣ်လီၢ်ခံန့ၣ်နီၤ. ဒီးဖဲလီၤဒုးဒီး အဝဲဆိကမိၣ်အၢ မ့ၢ်မတၤဂၤလၢလဲၤဟဲမၤပျံၤဟဲမၤဖုးယၤတဂၤလဲၣ်. ဒီးဖဲလီၤဒုးဒီး အဝဲကရီလဲၤဃီၤဝဲဒၣ်န့ၣ်, လဲၤဃီၤလီၤဒုး အတၢ်န့ၣ်လဲၤဃီၤပိာ်တရံးဝဲလၢအဝဲတကပၤဒီး အတၢ်န့ၣ်ဃုလ့ကွၢ်ဒီး အတၢ်အခီၣ်န့ၣ်ဟဲဖျါကဒါဒီးလၢ အဃီထံးခိၣ်တကပၤလီၤနီၤ. ဒီးဘျီဒုး ဖဲလီၤဒုးဒီး အဝဲသးပှၢ်ထီၣ်ယ့ၣ်နီၤ, အဝဲတၢ်မူကဲကဲယ့ၣ်ဒီး ဒီးအဝဲဟံးထီၣ်ဝဲဒၣ် သ့ၣ်က့ဖးဒိၣ်န့ၣ် အဝဲတယါဝဲဒၣ် အမိၢ်ဟံၣ်ဃာ်သံကပၤန့ၣ် ဘၣ်ဘၣ်ဘၣ်ယါန့ၣ် ပှၤဖဲလီၤဒုးဒီး တုၤမ့ၢ်လၢအဝဲတယါဝံၤလီၤဒုး အဝဲတဲမတၤဂၤလၢဘူၣ်ယၤလဲၣ်, မ့ၢ်ဘူၣ်န့ၣ် ဟဲထီၣ်တထံၣ်ဒဲး, ပှၤဖဲလီၤဒုးဒီး တုၤမ့ၢ်လၢအဝဲတဲဝဲဒၣ်ဒ်န့ၣ်ဘျီဒုး အတၢ်န့ၣ်ဒုး ဒ်သိးဟးဃုလ့ဝဲဒၣ် ဟံၣ်ဖီလာ်သ့ၣ်မနုၤန့ၣ်သုနီၤ, ပှၤခီၣ်ခံခီၣ်န့ၣ် အတၢ်လီၤမၢ်ညီန့ၣ်ကလီၤနီၤ. တုၤမ့ၢ်အတၢ်လီၤမၢ်သနာ်က့ဒုး အတၢ်သးတမုာ်အီၤယ့ၣ်ဘၣ်. ဒီးဖဲလီၤဒုးဒီး အဝဲက့ၤဆ့ၣ်နီၤအိၣ်ဒီးဖဲဃီခီၣ်ထံးဒီးန့ၣ်နီၤ, က့ၤဆ့ၣ်နီၤအိၣ်ဃီခီၣ်ထံးတဘျီဒီး ပှၤဖဲလီၤဒုးဒီး ဒ်သိးတၢ်ဟဲကွံအီၤလီၤ သ့ၣ်က့ဝၣ်က့သ့ၣ်ဒ့ဝၣ်ဒ့န့ၣ်အသု, ဒီးအတၢ်န့ၣ်သီၣ်မးဘြၤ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  ဖဲဝဲဆ့ၣ်နီၤဝဲဒၣ် အဖၢခိၣ်ဖဲဖယါစ့ၤ, ဒ်သိးပှၤတဲဖယါစ့ၤဟံၣ်ခိၣ်ဒီးယၤန့ၣ်, ဒီးပှၤဟဲကွံအီၤဒ်သိးသ့ၣ်ဒ့ဝၣ်ဒ့န့ၣ်, သ့ၣ်က့ဝၣ်က့န့ၣ် သီၣ်မးဘူၣ်ဘၣ်ဘူၣ်ဘၣ်ဘူၣ်ဘၣ်ယၤန့ၣ်, သနာ်က့တခီဒီး အဝဲဂ့ၤဆၢထၢၣ်လီၤဒုးဒီး အဝဲဟဲလီၤဒီးဝဲဒၣ်န့ၣ်, ဟဲလီၤလီၤဒုးဒီး ဖဲလီၤဒုးတထံၣ်ဝဲအကစူၤကစၢ်ဘၣ်နၤဧၢ, တထံၣ်ဝဲကစူၤကစၢ်ဘၣ် ဟးဃုလ့ဝဲဒၣ်န့ၣ်, ဟးဃုလ့ဟးဃုလ့လီၤဒုး အတၢ်န့ၣ်ဒုးဒ်သိးလၢတပီၤလၢအဟံၣ်လီၢ်ခံအဝဲတကပၤ အမိၢ်ဟံၣ်ဃာ်သံလီၢ်ခံအဝဲတကပၤန့ၣ်သုနီၤ, အဝဲထံၣ်ဝဲဒၣ်လၢပှၤက့ၤဃီၤတဂၤနၤဧၢ, ထံၣ်ဝဲဒၣ်ပှၤက့ၤဃီၤတဂၤလီၤဒုး ဖဲလီၤဒုးဒီး အဝဲလ့ကၠိဝဲဒၣ်န့ၣ်, လၢလ့ကၠိလီၤဒုးဒ်သိးအတၢ်က့ၤလီၤဒုး အခိၣ်သၣ်ဃံန့ၣ်တပာ်နီၤ, ပှၤဖဲလီၤဒုးဒီး အဝဲပျံၤစီၤတၢ်စဲးဖိနၤဧၢ, ပျံၤစီၤလီၤဒုးဒီး အဝဲအိၣ်ဃဲ ဒီးတကးဒံးဘၣ်န့ၣ်ဒီး အဝဲတစဲးလ့လီၤဝဲယ့ၣ်ဘၣ်နီၤ, တစဲးလ့လီၤဝဲဘၣ်တကးဒံးဘၣ်လီၤဒုးဒီး ဖဲလီၤဒုးဒီး အဝဲသးလိၣ်ထီၣ်က့လီၤနၤ, တၢ်အံၤဒုး ဘၣ်ဒီးမုၢ်ဂၢၢ်ကၠီတီတၢ်န့ၣ်ဒုး အဝဲသူၣ်တမုာ်သးတမုာ်ယၤဘၣ်အသိး, အဝဲကမၤကၣ်ယၤတမံၤမံၤဟါ, သနာ်က့တခီဒုးဒီး အဝဲဒုး အဘၣ်သးထံၣ်ဝဲဒၣ်အမိၢ်န့ၣ်သနီၤ, မ့ၢ်အမိၢ် ပှၤတဲလၢအမိၢ်အိၣ်အိၣ်အဃိန့ၣ် အဝဲအဲၣ်ဒိးသ့ၣ်ညါဝဲ သနာ်က့ပာ်ဆူၣ်သးအိၣ်ဒီးလီၤက့လီၤနၤ, ဒီးအိၣ်အိၣ်လီၤဒုး ဖဲလီၤဒုးဒီး အတၢ်န့ၣ်ဒုး အတၢ်မုၢ်ဟါဒီးယီၤဒိၣ်ထီၣ်ဖးဒိၣ်က့လံနီၤ, မုၢ်ဟါယီၤဒီးဒိၣ်ထီၣ်ဖးဒိၣ်လံအဃိန့ၣ်ဒုး ဖဲဆၢကတီၢ်လီၤဒုးဒီး အတၢ်န့ၣ်ဒုးဒ်သိး လၢ အဟံၣ်တဖျၢၣ်န့ၣ် အကပၤတပီၢ်တပီၢ်န့ၣ်သုနီၤ, ဒီးဖဲလီၤဒုးဒီး ပှၤဟဲတဲအသီၣ်ဒ်သိး ပ ပှၤတဲအသီၣ်န့ၣ် သီမးနံၤနူၤ နံၤနူၤ နံၤနူၤ အဝဲကနၣ်ကနၣ်ကနၣ်လီၤဒီး အတၢ်န့ၣ် အကလုၢ်ဘိလီၤဃာ်အမိၢ် ကလုၢ်ဘိလီၤဃာ်အမိၢ်နၤ, သီၣ်နၢ်က့တခီဒီး အဝဲစံၣ်လီၤလီၤဒီး အဝဲလူၤဃုလ့ကွၢ်လီၤယံလီၤနၤ, လူၤဃုလ့ကွၢ်ဃုလ့ကွၢ်လီၤဒုဒီး ဖဲလီၤဒုဒီး အတထံၣ်ဝဲယံဘၣ်နၤဧၢ, တုၤမ့ၢ်တထံၣ်ဝဲဘၣ်တဘျီဒုဒီး ဖဲလီၤဒုဒီး အဝဲဆၢထီၣ်ဝဲဖဲဟံၣ်ခီၣ်ထံးန့ၣ်နၤ, တဘျီဒုက့ၤထီၣ်ဝဲဒၣ်လီၤလၢဟံၣ်ပူၤဘၣ်နီၤ. တက့ၤထီၣ်လီၤလၢဟံၣ်ပူၤဘၣ်လီၤဒီး အဝဲဆၢထၢၣ်အိၣ်ဝဲဖဲဟံၣ်ခီၣ်ထံးန့ၣ် အိၣ်ဝဲဆၢထၢၣ်ထူၣ်တ့ကနၤယံလီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အတၢ်န့ၣ်ဒုဒ်သိးလၢဟံၣ်ပူၤန့ၣ်နီၤ, လၢဟံၣ်ပူၤန့ၣ် ဒ်သိးပှၤဖီတၢ်သီၣ်န့ၣ် ကပၢၤသီၣ်န့ၣ် သနာ်က့ဟံၣ်တဖျၢၣ်န့ၣ်အပူၤန့ၣ် ပှၤတအိၣ်လီၤနီတဂၤဂၤဘၣ်နီၤ, ကပၢၤနီၣ်ဒိသ့ၣ်မနၤ တၢ်တအိၣ်နီတမံၤမံၤဧါ. ဒီးဖဲန့ၣ်ဆၢကတီၢ်န့ၣ်ဒုဒီး မ့မ့ၢ်ဖံသးပှၢ်အဖိခွါဝဲၢ်ကိးတဂၤန့ၣ်ဒု အဝဲဒု ဆၢထၢၣ်အိၣ်ဝဲဖဲဟံၣ်ခီၣ်ထံးဆၢကတီၢ်န့ၣ်ဒု အဝဲနၢ်ဟူဝဲဒၣ်ဒီး ပှၤဖီအီၣ်မ့ၤသီၣ်ဒ်သိးပှၤလူထံသီၣ်သ့ၣ်မနၤနီၤ, ဒီးကပၢၤသီၣ်န့ၣ် ပှၤဖဲလီၤဒုဒီး အဝဲ ဖုးဘၣ်သးယံလီၤနၤဧၢ, ဖုးဘၣ်သးလီၤဒုဒီး ဖဲလီၤဒု အဝဲတလဲၤထီၣ်ကွၢ်လီၤဘၣ်. တၢ်ဟံၣ်အီၤဒုလီၤပှံၢ်လီၤပှီၤဒ်သိးပှၤတဒူၣ်ပှၤတဒါလီၤဘၣ် ပှၤတလဲၤအိၣ်ဘၣ်လီၤဒု ပှၤတကနၣ်ဃုာ်လီၤဘၣ်န့ၣ်သုနီၤ, လီၤပှံၢ်လီၤပှီၤဖးအါလံ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဟံးထီၣ်ဝဲဒၣ်မ့ၣ်အူန့ၣ် ဟံးထီၣ်ဝဲဒၣ်ဒၣ်မံလီၤဒု ကလ့ၤထီၣ်ဝဲဒၣ်လၢဟံၣ်ပူၤယါနီၤ. ဒီးဖဲန့ၣ်ဆၢကတီၢ်ဒီး အဝဲလ့ၤထီၣ်ဝဲဒၣ်ယံလီၤနၤ. ဒီးအဝဲလ့ၤထီၣ်တဘျီဒု အတၢ်န့ၣ်ဒု ဒ်သိးလၢပှၤဖီအီၣ်မ့ၤလီၢ်ပှၤသ့တံၢ်ဝဲဒၣ် မ့ၤဘုသးလီၢ်န့ၣ်သုနီၤ. ဖဲန့ၣ်ဆၢကတီၢ်န့ၣ်ဒု အဝဲလ့ၤဃီၤလီၤဒု အဝဲထံၣ်ဝဲဒၣ်ဒ်သိးအမိၢ်န့ၣ် ဆ့ၣ်နီၤအိၣ်ဝဲဒၣ်ကၠိကိးငိၤနီၤ. ဒီးအဝဲထံၣ်ဝဲဒၣ်အမိၢ်ဆ့ၣ်နီၤအိၣ်ကၠိကိးငိၤလီၤဒု အဝဲလ့ၤကွၢ်ယံလီၤ. အဝဲလ့ၤလီၤဒုဒီး လ့ၤစဲးလ့ၤယံလီၤနၤ. လ့ၤလ့ၤလ့ၤလီၤဒု ဖဲလီၤဒုဒီး တၢ်န့ၣ်ဒု ဒ်သိး အမဲာ်န့ၣ်ဒု ဒ်သိးတၢ်မၤကမၣ်အီၤန့ၣ်အသုနီၤ. အဝဲတနီၣ်ကွၢ်ဘၣ်စၢၤဒီး တနီၣ်ကွၢ်ဘၣ်လီၤဒုဒီး ဖဲလီၤဒု အဝဲတထံၣ်လီၤဝဲဒၣ်အမိၢ်ယံဘၣ်. တထံၣ်လီၤဝဲဘၣ် တထံၣ်လီၤဝဲဒၣ်အမိၢ်ဘၣ်လီၤဒုဒီး ဖဲလီၤဒု အဝဲဟးဃုလ့တၢ်ကပိာ်တၢ်ကပၤနီၤ. ဟးဃုလ့ဝဲတၢ်ကပိာ်တၢ်ကပၤလီၤဒုဒီး တထံၣ်လီၤဝဲဒၣ်အမိၢ်ဘၣ်လီၤဒု အဝဲဆိကမိၣ်လီၤဝဲဒၣ်ယါ တၢ်ဟဲဒု ဒ်သိးတၢ်ဖုဘှီတဂၤန့ၣ် တဲအသိးလီၤ. ဘၣ်ဒီးယမိၢ်ဒု အဝဲတစူးဘၣ်, တလဲၤတက့ၤဘၣ်, ဘၣ်ဒီးကအိၣ်ခိးဝဲဒၣ်ဟံၣ်ဃးနါတဖျၢၣ်လီၤနီၤ. ဒီးဖဲလီၤဒုဒီး အဝဲဒု ထံၣ်ဝဲဒၣ်လၢအမဲာ်လီၤဒုဒီး တတဲအါတဲစှၤယံဘၣ်. ဃၣ်အခိၣ်လီၤဒုဒီး အဝဲဟဲက့ၤဝဲဒၣ်န့ၣ် သနာ်က့အဝဲဟဲက့ၤဆၢကတီၢ်န့ၣ်ဒု ဒ်သိးလၢ ဟဲက့ၤလၢအလီၢ်ခံန့ၣ်သုနီၤ, ဒ်သိးပှၤကိးန့ၣ်, ဒ်သိးပှၤကိးလၢအမံၤန့ၣ်သုနီၤ, ဒီးပှၤကိးသီၣ်န့ၣ်, ဒီးဖဲလီၤဒုဒီး အဝဲဆိကမိၣ် ပှၤကိးတဂၤဒု အဝဲကလုၢ်ဒီးလီၤဃာ်မးအမိၢ်အံၤလီၤ, ဒီးတၢ်အံၤဒုလီၤတိၢ်လီၤဆီဒီးလဲၣ်နီၤ, သနာ်က့ဒီးတကနၣ်ဃုာ်ဘၣ်, အဝဲကရီဟဲက့ၤလီၤ, ဟဲက့ၤ ဟဲက့ၤ ဟဲက့ၤလီၤဒုဒီး ဖဲလီၤဒုဒီး အတၢ်န့ၣ်ဒုလၢလီၢ်ခံန့ၣ်, ဒ်သိးသ့ၣ်ဒ့လီၤတဲာ်န့ၣ် သီၣ်မးဘြူဘြါဘျီန့ၣ် ပှၤဖဲလီၤဒုဒီး အဝဲဖုးယံလၢအကျီန့ၣ်, ဒီးဖဲလီၤဒု အဝဲဃၣ်ဝဲဒၣ်လီၢ်ခံန့ၣ်, ဃၣ်ဝဲဒၣ်လီၢ်ခံလီၤဒု ဒီးတထံၣ်ဝဲဒၣ်သ့ၣ်ဒ့သ့ၣ်ဒ့လီၤတဲာ်နီတကၠိကၠိဘၣ်. တဘျီဒုဒီး ဖဲလီၤဒု အဝဲကရီဟဲက့ၤနၤ သ့ၣ်ဖိမ့ၤဖိတပှၢ်လၢကၠီနၤ, ကရီဟဲက့ၤလီၤ ဟဲက့ၤ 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 ဟဲက့ၤလီၤဒု အတၢ်န့ၣ်က့ၤတုၤညီဝဲဒၣ်လၢသဝီနီၤ. က့ၤတုၤလၢသဝီပူၤတဘျီဒု ဖဲလီၤဒုဒီး အဖိမုၣ်န့ၣ်ထံၣ်ပာ်ဟဲက့ၤလီၤဒု ဒ်သိးအိၣ်လီၤတၢ်ပျံၤတၢ်ဖုးန့ၣ်သုနီၤ. တဘျီဒုဒီး အဖိမုၣ်အီၤဒု လဲၤလၢကၠီလဲၤလၢဖၠၣ်ဟဲက့ၤ ပှၤလဲၤဘူၣ်ဂၤလဲၤဘါဒီးဟဲက့ၤလီၤဒုဒီး အဝဲထံၣ်ဝဲဒၣ်လၢအပၢ်န့ၣ် ဟဲက့ၤယံလီၤဒုဒီး ထံၣ်ဝဲဒၣ်လၢအပၢ်န့ၣ် အိၣ်လီၤတၢ်ပျံၤတၢ်ဖုးလီၤဒုဒီး အဝဲသံကွၢ်ဝဲဒၣ်အပၢ်န့ၣ် တဲဒၣ်ပၢ်တဲဝဲ, ဒီးနအိၣ်ဟဲက့ၤဖဲလဲၣ်နီၤ. ဒီးဖဲလီၤဒုဒီး အဝဲတဲဒၣ်ဖိမုၣ်န့ၣ် တၢ်တဟဲက့ၤနီတကၠိကၠိဘၣ်တဲဝဲ, တၢ်လဲၤဖဲတၢ်သကိးဒီးတၢ်ဟဲက့ၤလီၤနီၤ. ဒီးဖဲလီၤဒုဒီး အဝဲတတဲဖျါဝဲဒၣ်အဖိမုၣ်ယံဘၣ်, ဘၣ်ယိၣ်ဝဲဒၣ်လၢအဖိမုၣ်န့ၣ်ကပျံၤတၢ်န့ၣ်. ဒီးဖဲလီၤဒုဒီး အဖိမုၣ်သနာ်က့တကးအါကးစးအီၤယံဘၣ်နီၤ. ဒီးဖဲလီၤဒုဒီး အတၢ်န့ၣ်အိၣ်ဝဲဒၣ်တုၤမ့ၢ်လၢမုၢ်ဝါထီၣ်ဘျီဒု ဒ်သိး အဝဲ သးတမုာ်ယံဘၣ်မးနီၤ. ဘၣ်မနုၤအသးတမုာ်လဲၣ် ခီဖျိလၢအမိၢ်န့ၣ်ဒု အဝဲသံဂၤဒု အဝဲမၤဘူၣ်ထီၣ်ဝဲဒၣ်ကကနးနးလီၤ. သနာ်က့တုၤလၢခဲခါလီၤဒု အတၢ်ဒ်သိး အတကၠိတက့ၤအတလဲၤဘၣ်အဃိန့ၣ်ဒုဒီး ဖဲလီၤဒုဒီး အဝဲကဘၣ်မၤဒ်လဲၣ်န့ၣ်ဒု တၢ်တကဝီၤန့ၣ်ဒု အဝဲဂဲၤထၢၣ်ဂီၤမးနၤဧၢ. ဂဲၤထၢၣ်လီၤဒုဒီး အဝဲလဲၤဃီၤဝဲဒၣ်လၢအဒ့အပုၢ်မုၢ်ဟံၣ်န့ၣ် လဲၤဃီၤဒၣ်လၢအပုၢ်မုၢ်ဟံၣ်တဘျီဒု ဖဲလီၤဒုဒီး အဝဲလဲၤတဲဝဲဒၣ်အပုၢ်မုၢ်န့ၣ်နီၤ. အဝဲတဲဒၣ်ဒ့မုၢ်တဲဝဲ, အံၤဒုသးကတဲနၤတၢ်တမံၤလီၤတဲဝဲ. ဘၣ်မနုၤအဃိန့ၣ် မ့ၢ်တၢ်လၢအလီၤတိၢ်လီၤဆီဒိၣ်မးတဲဝဲ. ဒီးဖဲလီၤအဒ့မုၢ်သနာ်က့အတၢ်တဲဝဲအီၤန့ၣ် ဒီးနကတဲမနုၤလဲၣ် တဲသုကၠီတဲ တဘၣ်နီတမံၤမံၤဘၣ်နီၤ. ဒီးဖဲလီၤဒုဒီး အဝဲဒုကွၢ်ဃီၤဝဲဒၣ်ဒ့မုၢ်မဲာ်လီၤဒု အဝဲတဲဒၣ် ဒီးတဲဒၣ်သးမနၤဂၢၢ်န့ၣ်မးနီၤ, သးလဲၤဝဲဒၣ်လၢမိၢ်ဟံၣ်ဃးနါန့ၣ် သနာ်က့ပှၤထံၣ်မိၢ်န့ၣ်ဒု သးတနာ်အိၣ်ဝဲဒၣ်လၢ အဝဲ ကဟဲက့ၤအိၣ်ဖဲဖဲန့ၣ်ဘၣ်နီၤ. သနာ်က့ဒု သးလဲၤထံၣ်သးကစၢ်လီၤ အတၢ်အိၣ်ဖဲလီၤ တလဲၤတက့ၤနီတကၠိကၠိဘၣ်. အဃိန့ၣ်ဒု မ့ၢ်သ့န့ၣ်ဒု ပကဘၣ်မၤဒ်လဲၣ်နီၤ. ဒီးဖဲလီၤဒုဒီး မ့မ့ၢ်အဒ့မုၢ်တခီတၢ်တၢ်သံကွၢ်န့ၣ် မ့ၢ်မ့ၢ်ကၠီ နီၢ်သ့ၣ်မူၤအဃိန့ၣ်ဒုး နဟးထံၣ်တမှံဒၣ်ဘၣ်. ယတထံၣ်တမှံဘၣ်, ယထံၣ်ဒၣ်နီၢ်ကီၢ်လီၤ တဲဝဲအဃိန့ၣ် ယဟဲက့ၤတဲကျၢၤနၤတဲဝဲ, မ့ၢ်နကမၤဒ်လဲၣ်တဲဝဲ. ဒီးဖဲလီၤဒုးဒီး မ့မ့ၢ်လၢ အကၠီတခီဒုးဒီး တၢ်ဝဲဒုးထံၣ်ဝဲအဃိန့ၣ်ဒုး အဝဲတဲဝဲဒၣ်လၢအထံၣ်ယ့ၣ်နီၤ. မ့မ့ၢ်အဒ့မုၣ်တခီဒုးဒီး အတၢ်န့ၣ် နာ်အီၣ်ကဲးကဲး တနာ်အီၣ်ကဲးကဲး သနာ်က့ခီဖျိလၢအကၠီအဃိန့ၣ်န့ၣ် အဝဲတၢ်နာ်အီၣ်အိၣ်အါတကဲးမ့ၢ်နီၤ. ဒီးဖဲလီၤဒုးဒီး အဝဲတဲဝဲဒၣ်အကၠီန့ၣ်, ဒီးကၠီတဲဝဲဒၣ် ပမၤဂုာ်ပမၤဂၤဘၣ်ယံၤဝဲလဲၣ်တဲ, ဘၣ်မနုၤအဃိလဲၣ် အိၣ်တၢ်ထဲတမံၤလၢပကဘၣ်ဒုးနဲၣ်ကဒါကီး အပူၤကျဲ ပကဘၣ်မၤဘူၣ်ထီၣ်ကဒါဒီးလၢသီတဘျီန့ၣ်သုနီၤ. ဒီးဖဲလီၤဒုးဒီးအကၠီန့ၣ်ဒီး အတၢ်တဲဝဲ အၢ ဂ့ၤလံ မ့ၢ်မၤယဲယၤန့ၣ်ဒုး, ဘၣ်မနုၤအဃိလဲၣ် ပမ့ၢ်တမၤယဲယၤန့ၣ်ဘၣ်ဒုး ဘၣ်သ့ၣ်သ့ၣ်ဒုး အဝဲမ့ၢ်တလဲၤတက့ၤတသ့ဘၣ်ဟါ, အဝဲအိၣ်မုာ်ညီဖဲဟံၣ်ဃာ်နါတဖျၢၣ်န့ၣ်ခွါ. ဒီးဖဲလီၤဒုးဒီး အဝဲဒုး တဲဝဲဒၣ်အပုၢ်မုၣ်ဒ်န့ၣ်ဝံၤသနာ်က့တခီဒုးဒီး အပုၢ်မုၣ်သနာ်က့ဒ် အဝဲအကၠီတဲအီၤအသိးန့ၣ်ဒုး ဒီပုၢ်ဝဲၢ်ခံဂၤန့ၣ်ဒုး အဝဲ ရဲၣ်ကျဲၤဝဲဒၣ်လၢကမၤဘူၣ်ထီၣ်ကဒါက့ၤဒီးအမိၢ်ဒီးလၢသီတဘျီယါနီၤ. ဒီးဖဲလီၤဒုးဒီး အတၢ်န့ၣ်အိၣ်ဝဲဒၣ်တယံာ်တမီၢ်တဘျီဒုး မ့မ့ၢ်ဒီပုၢ်ဝဲၢ်ခံဂၤန့ၣ်ဒုးဒီး အဝဲဒုးစးထီၣ်မၤဘူၣ်ကဒါဒီးအမိၢ်ဒီးလၢသီတဘျီနီၤ. မၤဘူၣ်လီၤဒုးဒီး အဝဲဒုးရဲၣ်န့ၢ်ဝဲဒၣ်အထံအနိသ့ၣ်ကကနးနး ဘါန့ၢ်ဝဲဒၣ်သ့ၣ်ကကနးနးလီၤ. ဒီးဖဲလီၤဒုး တုၤမ့ၢ်လၢအဝဲရဲၣ်န့ၢ်ထံဘါန့ၢ်ဝဲတၢ်နဲၣ်က့ၤဝဲဒၣ်အပူၤအကျဲန့ၣ်ဝံၤလၢာ်ကၠီတဘျီဒုး ဒီးဖဲလီၤဒုး အဝဲဆိကမိၣ်ဝဲဒၣ်က့လီၤ. ဘၣ်မနုၤအဃိလဲၣ် တၢ်မၤဘူၣ်ဝဲဒုး မၤဘူၣ်ဝဲသူၣ်တုၤသးတုၤလီၤ နဲၣ်က့ၤဝဲဒၣ်ပူၤကျဲလၢအဂ့ၤလီၤမ့ၢ်နီၤ. သနာ်က့တခီဒုးဒီး တုၤမ့ၢ်လၢအဝဲဘါဝဲန့ၢ်တၢ်ဝံၤ မၤဘူၣ်န့ၢ်ဝဲဒၣ်ဝံၤသနာ်က့န့ၣ်တခီဒုးဒီး အတၢ်န့ၣ်ဒုးဒ်သိးဖံသးပှၢ်အမိၢ်န့ၣ်ဒုးဒီး အတၢ်န့ၣ်ဒ်သိး အဝဲလဲၤတသ့က့ၤတသ့ဘၣ်သၢ ဒီးဖဲန့ၣ်ဒုး အဝဲအတၢ်န့ၣ်ဒုး အိၣ်ဒၣ်တၢ်ဖဲဟံၣ်ဃာ်နါတဖျၢၣ်ဒံးက့လီၤနၤ. ဒီးဖဲလီၤဒုးဒီး တုၤမ့ၢ်လၢအဝဲဖိတကျါန့ၣ်ခီဒုးဒီး မၤဘူၣ်န့ၢ်တၢ်ဒ်သိး ပှၤမ့ၢ်လဲၤမၤဘူၣ်တၢ်လၢတၢ်ဘူၣ်တၢ်ဘါလီၢ်န့ၣ်ဒုး အဝဲယၢၤဘၣ်ဒၣ်လၢအမိၢ်ဒ်သိး မိၢ်ကစိာ်ကလဲၤကဒါ လၢချ့ချ့တကးဒံးဘၣ်န့ၣ်ဒုး ကထံၣ်ဒၣ်ဝဲတမူတကိးကလဲၤဘၣ်က့ၤဒၣ်လၢကျဲဃိကျဲပျီန့ၣ် အဝဲထုကဖၣ်ဒၣ်ထီဘိလီၤနီၤ. သနာ်က့တခီဒုးဒီး ခီဖျိလၢအမိၢ်န့ၣ်ဒုး အဝဲ သးယီၤစ့ၤအိၣ်ဝဲဒၣ်အဟံၣ်အသၢ အဝဲလဲၤတဘၣ်က့ၤတဘၣ်ဘၣ်နီၤ. ဘၣ်မနုၤအဃိလဲၤတဘၣ်က့ၤတဘၣ်ဘၣ်လဲၣ်န့ၣ် ဒ်သိးတၢ်တနံၤန့ၣ်ဒုး လၢပှၤမၤဘူၣ်ထီၣ်ဝံၤအလီၢ်ခံန့ၣ်တနၤန့ၣ်သုနီၤ. ဒီးဖဲလီၤဒုးဒီး တၢ်တဲဝဲဒၣ်ဒုး မ့မ့ၢ်လၢ ဖုအိၣ်ဒၣ်တဂၤနီၤ. ဖုတဂၤန့ၣ်ဒုး ဘၣ်ဒီးထံၣ်တုၤကွၢ်ဖျါယံလီၤ. ဖုတဂၤန့ၣ်အီၤဒုးမ့ၢ်ဖု ဒ်သိးညါဘီၣ်ဘီၣ်ယံဘၣ်. ဖုတဂၤန့ၣ် အသးဒုးကပှၢ်ဖးဒိၣ်ယံလံ. ဒီးဖုတဂၤန့ၣ်တခီဒီး တၢ်တဲဝဲဒၣ်ဒုး အဝဲလဲၤဝဲဖဲကျဲတဘိန့ၣ်လီၤ. ကျဲဖဲဒ်သိးအမိၢ်လဲၤဝဲဒၣ်ဟံၣ်ကျဲဖးဒိၣ်တဘိန့ၣ်သုနီၤ. ဟံၣ်ကျဲလၢက့ၤလီၤဝဲဒၣ်လၢကျီပူၤ ဒ်သိး တပှီၤပူၤကျီပူၤဟံၣ်လၢအမိၢ်ဟံၣ်ဃာ်နါကျဲတဘိန့ၣ်. ဒီးဖဲလီၤဒုးဒီး ဖုတဂၤန့ၣ်ဒုး ဒ်သိးအဝဲဟးဟဲက့ၤန့ၣ်အသိး လဲၤဟးဝဲဒၣ်လၢတမူတကိးဟံၣ်ဒီး တၢ်ဟံၣ်အီၤဒုးအိၣ်ဝဲဒၣ်ခံကပၤယၢ်ခီဒီး ဒ်သိးအဘၢၣ်စၢၤအိၣ်လီၤထံကျိတဘိယ့ၣ်နီၤ. ဒီးဖဲန့ၣ်ဆၢကတီၢ်ဒုးဒီး အဝဲလဲၤဟးဝဲဒၣ်ဒီးတမူတကိးဟံၣ်လီၤဒီး အဝဲဟဲက့ၤလီၤဒုး အဝဲဒ်သိး ဟဲက့ၤလၢကျဲဆၢကတီၢ်န့ၣ် အဝဲထံၣ်ဝဲဒၣ်လၢဖံသးပှၢ်နီၤ အတၢ်ပိာ်ထီၣ်ကျဲလီၤဒုးဒီး အတၢ်က့ၤလီၤဝဲဖဲ အဟံၣ်ဃာ်နါတဖျၢၣ်ယံလီၤနီၤ. ဒီးဖဲလီၤဒုးဒီး အဝဲထံၣ်ဝဲလီၤဒုး အဝဲတတဲဟးတဲစှၤလၢၤဘၣ်. ဘၣ်မနုၤအဃိလဲၣ်န့ၣ် တၢ်အဝဲသ့ၣ်ညါဝဲနီၤ. ဒီးတၢ်တနံၤန့ၣ်ဒုး ပှၤမၤဘူၣ်ထီၣ်ဝံၤအကဲဒၣ် တၢ်တနၤန့ၣ်ခီဒီး အဝဲထံၣ်ဝဲဒ်န့ၣ်အဃိန့ၣ်လီၤဒုးဒီး အဝဲတတဲအါတဲစှၤဘၣ်. သနာ်က့အိၣ်ထီၣ်ဝဲဒၣ်လၢအသးပူၤန့ၣ်နီၤ. အိၣ်ထီၣ်ဝဲဒၣ်လၢအသးပူၤန့ၣ် တၢ်လၢဖံသးပှၢ်ဒုး အဝဲဒုးဒ်သိးသူၣ်တလၢာ်သးတလၢာ်ဝဲဒၣ်ဟံၣ်ဘၣ်န့ၣ်သုနီၤ. သူၣ်တလၢာ်သးတလၢာ်ဟံၣ်ဘၣ်အဃိန့ၣ်ဒုးဒီး အဝဲဟဲက့ၤခိးက့ၤဟံၣ် ဟဲက့ၤပၢက့ၤဟံၣ်လီၤ. အဃိန့ၣ်ဒုးဒီး ဖုတဂၤန့ၣ်ဒုးတဲအါတဲစှၤဘၣ်. သနာ်က့အဝဲကွၢ်ထွဲဝဲဒၣ်ဖံသးပှၢ်တဂၤန့ၣ် အဝဲဒုး အဝဲအတၢ်က့ၤလီၤဝဲဖဲဒ်သိးကျဲဝဲအဟံၣ်ဃာ်နါတဘိန့ၣ်ကျဲန့ၣ်သုနီၤ. အတၢ်က့ၤက့ၤက့ၤလီၤဒီး အတၢ်န့ၣ်တုၤဝဲဒၣ်လၢတၢ်ခံးထီၣ်ခံးထီၣ်လီၤဒုးဒီး အတၢ်န့ၣ်လီၤမၢ်ညီန့ၣ်ယလီၤနီၤ. ဒီးဖဲန့ၣ်ဆၢကတီၢ်လီၤ တုၤမ့ၢ်လၢဖုသးပှၢ်န့ၣ်ထံၣ်ဝဲဒၣ်ဒ်န့ၣ်လီၤဒုး အဝဲဒုးဟဲက့ၤဒုးတတဲအါတဲစှၤဘၣ်. ဘၣ်မနုၤအဃိလဲၣ် မ့ၢ်တဲအါတဲစှၤတခီဒီး ဘၣ်ယိၣ်ဝဲဒၣ်ပှၤဒံၣ်ပှၤဖိန့ၣ် မ့ၢ်နၢ်ဟူလီၤဒီး ပှၤဒံၣ်ပှၤဖိသ့ၣ်ကနၣ်တမုာ်ဘၣ် တကးဒံးဘၣ်န့ၣ်ဒုးဒီး ခဲကပှၤကတဲအီၣ်တဲသီဒီး ဒ်က့မ့ၢ်နီၤ ပှၤကတဲဒီးလၢဖုသးပှၢ်သ့ၣ်ကးလံၣ်ကးလီတၢ်န့ၣ်အသိး. ဒီးဖဲလီၤဒုးဒီးဖုသးပှၢ်န့ၣ်တတဲအါတဲစှၤယဘၣ်. သနာ်က့ထံၣ်ဝဲဒီးထံၣ်ဝဲဒၣ်လၢအမဲာ်နီၤ. ဒီးဖဲလီၤဒုးဒီးအတၢ်န့ၣ်ဒုး အိၣ်ဝဲဒၣ်ကထီၣ်ဘးလၢတနွံခံနွံညါနၤဧၢ. ဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢဖုသးပှၢ်န့ၣ်ဒုးဒီး အဝဲဒုး တဲထီၣ်ဝဲဒၣ်အဒံၣ်အဖိဖိလံၤထံၣ်လီၤ. တဲဒၣ်ဒံၣ်ဖိဖိလံၤသ့ၣ်ဧၢ တဲဝဲ တၢ်လီၢ်လၢဒ်သိး သပှၢ်လၢလၢ်ဟီတကုာ်န့ၣ်ဒုး သုတလိၣ်လဲၤဘၣ် တဲဝဲ. ဘၣ်မနုၤအဃိလဲၣ် တၢ်လၢဖံသးပှၢ်အိၣ်ဝဲဒၣ်ဟံၣ်ဃာ်သ့အလီၢ်န့ၣ်ဒုး မ့ၢ်သ့န့ၣ်ဒုးဒီး သုတလိၣ်လဲၤကးဘူးနီၢ်ဆိဖဲတၢ်ကပိာ်တၢ်ကပၤနီတဂၤဂၤတဂ့ၤ. ဖံသးပှၢ်ဒုးဒီး အဝဲဒုးမ့ၢ်ဖံလၢအသးကံၣ်လီၤနီၤ. တကးဒံးဘၣ်န့ၣ်ဒုး အဝဲတစိၤဒံးဘၣ်. အဝဲန့ၣ်ကဘၣ်က့ၤခိးဝဲဒၣ်တၢ်လီၢ်တၢ်ကျဲအဟံၣ်အဃီအလီၢ်လီၤ. ဘၣ်မနုၤအဃိသးတဲဒ်န့ၣ်လဲၣ်န့ၣ်တဲ လၢပှၤမၤဘူၣ်ထီၣ်တနံၤဟါခီန့ၣ်ဒုးဒီး သးထံၣ်ဝဲဒၣ်အတၢ်က့ၤလီၤကျဲအိၣ်ဖဲဖဲန့ၣ်လီၤ တဲဝဲ. အဃိန့ၣ်ဒုးဒီး မ့ၢ်သ့န့ၣ်ဒုးဒီး တၢ်လီၢ်တကပၤန့ၣ်ဒုး လဲၤတဂ့ၤနီၤ. သုမ့ၢ်လဲၤဒီး သုမ့ၢ်ထံၣ်ဒီး သုကဖုးသံပျီၢ်သံဒီး သုဝံဃ့ၢ်ကလၤကဟးဘၣ်ဖုးဒီး အဃိန့ၣ်ဒုးဒီး သုတလိၣ်လဲၤနီတဂၤဂၤဘၣ်. အဝဲတဲဝဲဒၣ်ဒ်အဖိအဖိလံၤန့ၣ်နီၤ. တဲဒ်အဖိအဖိလံၤအီၤဒုးဒီး မ့မ့ၢ်လၢအလံၤသ့ၣ်တဖၣ်အီၤဒုးဒီး တၢ်န့ၣ်ဒုးဘၣ်ဒီး နၢ်ဟူဝဲဒၣ်ဖုတဲဒ်န့ၣ်ဘျီဒုး အဲၣ်ဒိးတဲဝဲဒၣ်က့လီၤနၤဧၢ. ဒီးဖဲန့ၣ်ဒုးဒီး တၢ်န့ၣ်ဒုးတယံာ်က့ဘၣ်နၤ. တဘျီအဝဲတဲလိာ်ဝဲသးန့ၣ် ဖံသးပှၢ်န့ၣ်ဒုးဒီး အဝဲသံန့ၣ် အတစိၤဒံးဘၣ်မးနီၤ. အဝဲက့ၤအိၣ်ဖဲလီၤ ပှၤဖဲလီၤဒုး အဝဲဟးတဲတမူတကိးတၢ် ဒ်သိးပှၤဖိသၣ်ညါက့ၤဖးဒိၣ်ဖိက့န့ၣ်မးနီၤ. ဒီးဖဲလီၤဒုးဒီး အဝဲဟးတဲဝဲဒၣ်တမူတကိးန့ၣ် ဟးတဲဝဲဒၣ်တမူတကိးလီၤဒုး အတမူတကိးတနီၤနီၤ တၢ်တဲဝဲအီၤနကးကီန့ၣ် သးတကးဘၣ် သးဖုထံအတၢ်က့ၤလီၤဖဲကၠါကၠါဘၣ်န့ၣ်သုနီၤ. ဒီးတုၤမ့ၢ်လၢပှၤတဲထီၣ်တဲလီၤယံာ်ထီၣ်ယံာ်ထီၣ်ပှၤ မ့မ့ၢ်သဝီတဖျၢၣ်န့ၣ်ဒုးဒီး အဝဲဒုး ဟူထီၣ်သါလီၤဒီးလၢခီၣ်ထံးဒီးဝဲန့ၣ်နၤ. ဒီးတုၤမ့ၢ်လၢဟူထီၣ်သါလီၤခီၣ်ထံးလီၤဒုး မ့မ့ၢ်လၢဖံသးပှၢ်တဂၤန့ၣ် အဒ့ၣ်အဖိအဖိလံၤတခီဒုးဒီး အဝဲဒုး တဲလီၤဝဲသးန့ၣ် ဘၣ်သ့ၣ်သ့ၣ်န့ၣ်ဒုးဒီး မ့ၢ်ပမိၢ်ဒုး အဝဲတလဲၤတက့ၤနီတကၠိကၠိဘၣ်နီၤ. ဘၣ်သ့ၣ်ဒီးအဝဲကအိၣ်ဝဲဖဲဟံၣ်ဃာ်သံနီၤ. ဘၣ်မနုၤအဃိလဲၣ်န့ၣ် အဝဲဒုးကကပၤဂၤဂ့ၤဝဲဒၣ်ဟံၣ်တဖျၢၣ်န့ၣ်အသုနီၤ. ဒီးဖဲန့ၣ်ဒုးဒီး မ့မ့ၢ်လၢအကၠီတဂၤန့ၣ်တခီဒီး အဝဲတဲဒၣ်န့ၣ် မၤတဘၣ်ဘၣ် သနာ်က့ပဒုးနဲၣ်အပူၤအကျဲဝံၤကၠီကဒီးလီၤ. ဒီးပဒုးနဲၣ်အပူၤအကျဲသနာ်က့ဒီး အဝဲမ့ၢ်တဃုထၢအကျဲ မ့ၢ်တလဲၤ မ့ၢ်တက့ၤ မ့ၢ်တဟဲက့ၤဘါတၢ် ဒီးပကိးဘါန့ၢ်အတၢ်ဘၣ်န့ၣ်ဒုး အဝဲဒုးလဲၤတသ့က့ၤတသ့နီတဘျီဘျီဘၣ်မးနီၤ. အဃိန့ၣ်ဒုးကဘၣ်အိၣ်ခိးဝဲဒၣ်ဟံၣ်ဃာ်နါဟံၣ်ဃာ်သံတဖျၢၣ်န့ၣ်လီၤ. ဒီးအိၣ်ခိးဒီးအိၣ်ခိးယါ ဒီးဖဲလီၤဒုးဒီး အဖိခံဂၤန့ၣ်ဒုးဒီး တဲပီၣ်တဲသကိးသးန့ၣ် အံၤဒုးဒီးပမၤဂုၤဂၤ ပမၤတဘၣ်လီၤဘၣ်. ဒီးသ့တမံၤလၢဒီး ပဘၣ်တဲက့ၤဝဲဒၣ် ပှၤဒူဖိသဝီဖိန့ၣ် သုလဲၤဖဲန့ၣ်ဒီး မုၢ်နၤတၢ်ခံး သုကအိၣ်ဒီးတၢ်ပလီၢ်သူၣ်ပလီၢ်သးန့ၣ် သုကတိၢ်နီၣ်ဘၣ်ဖုးဖံသးပှၢ်န့ၣ်သုနီၤ. ဒီးဖဲလီၤဒုးဒီး အဒံၣ်အဖိသနာ်က့လၢခံလီၤဒုး အဝဲဒ်သိးအဝဲနၢ်ပၢၢ်ဝဲဒၣ်က့လီၤနီၤ. အဝဲနၢ်ပၢၢ်န့ၣ် ဘၣ်မနုၤအဃိလဲၣ် ခီဖျိလၢအမိၢ်န့ၣ်ဒုးဒီး သံဒၣ်လဲာ်န့ၣ်ဒုးဒီး အတၢ်တစိၤတက့ၤတလဲၤဘၣ်အဃိန့ၣ်ဒုးဒီး ဖဲလီၤဒုးဒီး အဝဲသ့ၣ်ညါဝဲနၢ်ပၢၢ်ဝဲအဃိန့ၣ်ဒုး တတဲအါတဲစှၤဒၣ်က့ဘၣ်နီၤ. ဒီးဖဲလီၤဒုးဒီး အတၢ်န့ၣ်ဒုး အိၣ်ဝဲဒၣ် ကအိၣ်ဖဲန့ၣ်လွံၢ်သီယဲၢ်သီဒီးတဘျီဒုး မ့မ့ၢ်လၢအကၠီတခီဒုးဒီး အဝဲဒုး တဲဝဲဒၣ်ပှၤဖိဒံဖိသၣ်န့ၣ် တၢ်ပှၤအီသံးဝဲမ့ၢ်ဒ်သိး အဝဲရ့တမူတကိးန့ၣ်ယ့နီၤ. ဒီးဖဲလီၤဒုး အဝဲတဲဒၣ်ပှၤဖိဒံဖိသၣ်န့ၣ် တဲဒၣ်အံၤဒုးဒီး ဖိဒိၣ်သ့ၣ်ဧၢ တဲဝဲ ဖိဒိၣ်သ့ၣ်ကၢ်လံၤသ့ၣ်သးကတဲသုတဲဝဲ တၢ်လီၢ်လၢလၢဒ်သိးသးမိၢ်ဟံၣ်ဃာ်တကပၤန့ၣ်ဒုးဒီး သုဟးတဲသုသုမူသုသကိးန့ၣ် မ့ၢ်သ့န့ၣ်ဒုးဒီး တလိၣ်လဲၤဘၣ်နီၤ. တၢ်လီၢ်ဝဲန့ၣ်ဒုး ကဲဒၣ်တၢ်လီၢ်ဆူၣ်တကဲးလီၤ. ဒီးသုမ့ၢ်လဲၤတခီဒုးဒီး ခဲကကကဲထီၣ်တၢ်ကီတၢ်ခဲလၢသုဂီၢ်ဘၣ်ဖုး အဃိန့ၣ်ဒုးဒီး ဖါတံၢ်ကဟ့ၣ်ပလီၢ်ဆိသုနီၤ. ဒီးဖဲလီၤဒုးဒီး ပှၤအါဒံအါဂၤတခီဒုးဒီး အဝဲပှၤသံကွၢ်ယလီၤ. ပှၤတဲအီၤဒီးဖါတံၢ် ဒီးဘၣ်မနုၤလဲၣ်နီၤ. တဲဝဲဒၣ် တဘၣ်ဒုးတဘၣ်နီတမံၤမံၤဘၣ်. သနာ်က့တခီဒုးဒီး မ့ၢ်သ့န့ၣ်ဒုး သုတလိၣ်လဲၤဘၣ်နီၤ တၢ်လီၢ်တတီၤန့ၣ်ဒုး. ဒီးတုၤမ့ၢ်လၢအဝဲတဲဒ်န့ၣ်ဘျီဒုးဒီး ပှၤအါဒံအါဂၤန့ၣ်ဒုး အဝဲဒ်သိးကနၣ်ဝဲကလုၢ်လီၤဒုး ဒီးတကးဒံးဘၣ်န့ၣ်ဒုးဒီး မ့မ့ၢ်ပှၤဒိၣ်အသီပှၤဖိဒံပှၤဖိသၣ်ပှၤအါဒံအါဂၤနၢ်ဟူဝဲဒၣ်ဒ်န့ၣ်ဘျီဒုးဒီး တၢ်လီၢ်တတီၤန့ၣ်ဒုးဒီး အဝဲဒုးပှၤလဲၤတဘူၣ်ဝဲနီတဂၤဂၤဘၣ်နီၤ. ပှၤလဲၤတဘူၣ်ဘၣ်တကးဒံးဘၣ်န့ၣ်ဒုးဒီး ဒ်ယံၤန့ၣ်တပီၢ်န့ၣ် ဒ့ခဲဒိၣ်ထီၣ်နီၤ. ဒ်ယံၤန့ၣ်တပီၢ်န့ၣ် ဒ့ခဲဒိၣ်ထီၣ်တုၤဒၣ်လဲာ်လၢ အဟံၣ်ဃာ်နါတဖျၢၣ်န့ၣ်ဒုးဒီး တပီၢ်ဒ်သိး သ့ၣ်ဖိမနၤဖိသ့ၣ်ဂံၢ်မနၤဂံၢ်ထီၣ်ပံထီၣ်ကးဝဲဒၣ်ဟံၣ်တဖျၢၣ်န့ၣ်အပူၤ လီၤဃာ်ဝဲဒၣ်တဲပြဲၢ်ဟံၣ်န့ၣ်နီၤ. ဒီးဖဲလီၤဒုးဒီး ပှၤအါဒံအါဂၤဒုးတဲလီၤဝဲသးန့ၣ် တၢ်လီၢ်တပၤန့ၣ်ဒုးတလိၣ်လဲၤဘၣ်နီၤ. သုမ့ၢ်လဲၤဒုးသုကတိၢ်နီၣ်ဘၣ်ဖုးဖံသးပှၢ်တဂၤန့ၣ်ဒီး အဃိန့ၣ်ဒုးဒီး မ့ၢ်သ့န့ၣ်ဒုးဒီး သုမ့ၢ်လဲၤလဲၤတၢ်လီၢ်အဂုၤအဂၤ တၢ်လီၢ်တကပၤန့ၣ်ဟီဒုးတလိၣ်လဲၤလီၤဘၣ်နီၤ. အဃိန့ၣ်ဘျီဒုးဒီး တုၤမ့ၢ်လၢပှၤဝဲတဲထီၣ်သးဒ်ဒုးန့ၣ်ဘျီဒုးဒီး ပှၤဝဲပှၤပျံၤတၢ်က့နီၤ. ပှၤပျံၤတၢ်အဃိန့ၣ်ဒုးဒီး အတၢ်န့ၣ်ဒုး တၢ်လီၢ်တကွဲးန့ၣ်မ့ၢ်နီၤ. တၢ်လီၢ်လၢဖံသးပှၢ်အိၣ်ဝဲဟံၣ်ဃာ်နါတၢ်လီၢ်တကဝီၤန့ၣ်ဒုးဒီး ဖဲလီၤဒုးဒီး အတၢ်န့ၣ်ဒုးတုၤမုၢ်မဆါတနံၤဒုး ပှၤလဲၤကးဘူးတဘူၣ်ဘၣ်. ခီဖျိဖံသးပှၢ်န့ၣ်ဒုး အဝဲက့ၤပၢဝဲဒၣ်ဟံၣ်ဃာ်နါတဖျၢၣ်န့ၣ်နီၤ. အဃိ န့ၣ်ဒုဒီး ပှၤလဲၤတဘူၣ်ဘၣ်လီၤဒုဒီး ပှၤမ့ၢ်လဲၤတလိၣ်တလိၣ်ဒ်သိးပှၤစဲးဝဲဒၣ်ဖးယံၤဖးစၢၤနီၤ, ခီဖျိလၢအဝဲသ့ၣ်တဲဝဲဒၣ် ဟံၣ်တဖျၢၣ်ဒုဒီး တၢ်လီၤတၢ်န့ၣ်သုနီၤ, တၢ်လီၤတၢ်ကးဘၣ်တုၤဒၣ်လဲာ်န့ၣ် ဖံသးပှၢ်န့ၣ်ဒု ဘၣ်က့ၤခိးက့ၤဝဲဒၣ်ဟံၣ်လီၢ်ဃီလီၢ်တတီၤအံၤန့ၣ်အဃိန့ၣ်ဒု ပှၤလဲၤတဘူၣ်လၢၤဘၣ်န့ၣ် တုၤမုၢ်မဆါအံၤနီၤ. အဃိန့ၣ်ဒု တၢ်တဲဖိတဖျၢၣ်ဒီးကတၢၢ်ဝဲဖဲက့လီၤ. အဃိန့ၣ်ဒီပုၢ်ဝဲၢ် ပှၤဒိကနၣ်တၢ်ဖိကိးဒံနီၢ်ဒဲး, ဒီးတၢ်တဲဖိတဖျၢၣ်ဒု မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢတပှဲၤတခီဒီး ဃ့ဝံသးစူၤဘၣ်သုကိးဒံနီၢ်ဒဲးနီၤ. အဃိဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဒဲးနီၤ, ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.